မ်ခရံာ်အတၢ်ဃူတၢ်ဖိး, ပဝဲကစၢ်အဖိမုၣ်ဖိခွါ ကိးဒ်နီၢ်ဂၤဒဲး, လီၤလီၤဆီဆီ ပဝဲလၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ်, လၢခံန့ၣ်သကိးကစၢ်ကလုၢ်ကထါန့ၣ်တက့ၢ်. ဒီးတဟါညါအံၤ ယတဟ့ၣ်လၢသရၣ်မုၣ်ပှၤပၢၤလီၢ်ဆ့ၣ်နီၤလံာ်စီဆှံအဆၢဘၣ်. ဘၣ်မနုၤအဃိလဲၣ်န့ၣ် ပလံာ်စီဆှံအဆၢဖိသ့ၣ်တဖၣ်န့ၣ်, အဆၢဖိသ့ၣ်တဖၣ် တဆၢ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 န့ၣ် အိၣ်ဝဲဒၣ်အါမးအဃိန့ၣ်လီၤ. တဟါညါအံၤန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, ပအဲၣ်ဒိးမၤလိဝဲဒၣ်ကစၢ်ကလုၢ်ကထါ လီၤဆီဒၣ်တၢ်အဂ့ၢ်ခိၣ်တီဖိလၢဘၣ်သူၣ်ဘၣ်သးယၤလၢတနံၤအံၤပဝဲသ့ၣ်တဖၣ် ပကဆိကမိၣ်သကိးအီၤ လၢအါဒီးဆၢကတီၢ်နၣ်ရံၣ်န့ၣ် ဘၣ်မနုၤအဃိခရံာ်ဟဲဆူဟီၣ်ခိၣ်အံၤလဲၣ်. ပကဆိကမိၣ်တၢ်ဂ့ၢ်တခါအံၤ, ဘၣ်မနုၤအဃိ ခရံာ်ဟဲဆူဟီၣ်ခိၣ်အံၤလဲၣ်. ဒီးဒ်လံာ်စီဆှံသိၣ်လိပှၤအသိးလီၤ. ပကဘၣ်မၤလိကစၢ်ကလုၢ်ကထါမး, ပကသ့ၣ်ညါဝဲဒၣ်လီၤတံၢ်လီၤဆဲးန့ၣ်လီၤ. ယသ့ၣ်နီၣ်ထီၣ်က့ၤသရၣ်ဖးဒိၣ်တဂၤ တဲဝဲဒၣ် သးကွဲဝဲဒၣ် သးသူၣ်စၢ်သးဘီၣ်သ့ၣ်တဖၣ် လၢပကလဲၤမၤလိသကိးကစၢ်ကလုၢ်ကထါလၢ ချောင်းသာ အဘျီပှၤလဲၤကိးဂၤဒဲး နိနိကၠါကၠါလီၤ. ဖဲသးလဲၤတုၤလၢ ချောင်းသာ ဘျီန့ၣ် တၢ်ဆၢကတီၢ်န့ၣ်ဘၣ်ဒီးလၢ မုၢ်ထူၣ်ဒီးတချုးမုၢ်ဟါဖိန့ၣ်, ဒီးအဝဲသ့ၣ်လဲၤတုၤတဘျီဃီန့ၣ် သးတဲအီၤ ကဲ ပကမၤလိသကိးလံာ်စီဆှံ 1 နၣ်ရံၣ်မ့ၢ်မး ပကလဲၤဧါ. အဖုဂၤန့ၣ် ပကဘၣ်လဲၤလုၢ်ထံလၢအဆိ, အဂ့ၢ်ဒ်လဲၣ်, ပဝဲသ့ၣ်တဖၣ် ပအဲၣ်ဒိးလုၢ်ထံ, ဖဲန့ၣ်သးတဲအီၤ တမ့ၢ်ဘၣ်, ပထီထီၣ်အခိၣ်တီလၢပကဟဲမၤလိလံာ်စီဆှံ, တမ့ၢ်လၢပကဟဲဂဲၤထံလၢ ချောင်းသာ ဘၣ်, မ့ၢ်ဝံၤမးပကလဲၤသကိး. အဘျီ အဝဲသ့ၣ်တဖၣ်လၢအိၣ်ဝဲဒၣ်လၢ ဒၢးတဒၢးန့ၣ် ပူၤခဲလၢာ် သးမၢအထုးထီၣ်ကဲ, စိာ်ထီၣ်သကိးသုထၢၣ်ဖိလၢသုစိာ်လၢသုကပၤ, လၢပကထုးထီၣ်သကိးလံာ်စီဆှံ. အဘျီသးကွၢ်တဂၤထုးထီၣ်အိၣ်လၢအဘီဘံၣ်, တဂၤထုးထီၣ်အိၣ်လၢအီကံ, တဂၤထုးထီၣ်အိၣ်အဂၤ 40 န့ၣ် ပှၤလံာ်စီဆှံပာ်လွံၢ်ဂၤ. ဘျီသးတဲကဲဒ်လဲၣ် လဲၤလွံၢ်ဂၤနာ်က့လီၤ ပဝဲသ့ၣ်ဘၣ်ပဖးသကိးသ့လီၤန့ၣ် တဲဝဲဒၣ်သးတဲဒၣ် ကဲ ဖိဒိၣ်ခွါ နသးအိးထီၣ်လံာ်စီဆှံ ပကမၤလိလီၤ. ခါဖုၣ်ဖုၣ်ဖိဒ်သိးကစၢ်ခရံာ် အဝဲဒၣ်ကစၢ်ယွၤတ့လီၤဟီၣ်ခိၣ်လီၤ. သးတဲအီၤ အိးထီၣ်နလံာ်စီဆှံ. တဲဒၣ်သရၣ် အမိၢ်ပၢနံၣ်ညါလံာ်စီဆှံဘၣ်လၢအလီၢ်လံၤ အမဲာ်ညါမးတအိၣ်လၢၤ, အမဲာ်ညါမ့ၢ်တအိၣ်ဒီး ဘၣ်မၤလိလၢအခၢၣ်သးလိၤလိၤနၤဧိၤ. တၢ်စံး 118 မ့ၢ်ယ့ကံ အဘျီအဝဲကွၢ်ကွၢ် တၢ်စံး 118 လံာ်စီဆှံလီၤပျိာ်, အဘျီလံာ်စီဆှံအမဲာ်ညါဒီးအခၢၣ်သးဒီးပျိာ်, ဒီးတၢ်အန့ၣ်စံးတထူၣ် ပကမၤလိလံာ်တၢ်လီၣ်ဖျါ, ပှၤဒီးလံာ်တၢ်လီၣ်ဖျါ အကုတအိၣ်လဲၣ်. အဘျီသးတဲတနံၤညါအံၤပဝဲသ့ၣ်တဖၣ် ပကမၤလိသကိးကစၢ်အကလုၢ်ကထါတၢ်, လံာ်စီဆှံလၢသုလံာ်စီဆှံပူၤတအိၣ်ဘျီန့ၣ် ပဘၣ်မၤလိကီးဒ်လဲၣ်. အဃိပဝဲသ့ၣ်တဖၣ်သးခုလၢပအိၣ်ဒီးကစၢ်ကလုၢ်ကထါလၢလၢပှဲၤပှဲၤ, ဒီးတနံၤအံၤန့ၣ် တၢ်လၢပဝဲပှၤကညီန့ၣ် ပအိၣ်ဒီး တၢ်ကီတၢ်ခဲ လၢပှၤကညီမၤစၢၤလိာ်သးတသ့ဘၣ် အိၣ်ဝဲဒၣ်. အဃိန့ၣ် ယဖးဘၣ်ဒၣ် Alexander the Great အဝဲဒၣ်ဖဲလဲၤဒုးတၢ်န့ၢ်ဝဲဒၣ် ကီၢ်တဘျုးဘ့ၣ်ဝံၤဒီး လၢခံန့ၣ် အဝဲဒၣ်အိၣ်တဆူၣ်ဘၣ်. အဝဲဒၣ်အိၣ်တဆူၣ်ဘၣ်ဒီး ဖဲန့ၣ်ကသံၣ်သရၣ်သ့ၣ်တဖၣ်ခးခိၣ်လံန့ၣ် ကသံၣ်သရၣ်တဲကူစါတန့ၢ်လၢၤဘၣ်. ဖဲန့ၣ်န့ၣ် အဝဲဒၣ် မၢပှၤက့ၤကီး ဒီးပှၤက့ၤကီး ဒီးမ့ၢ်တဲလၢအဖုၣ်ဒီး အဝဲဒၣ်တချုးလၢသံန့ၣ် မၤလီၤဒၣ်တၢ်ကတိၤဖိသၢထံၣ်, မၤန့ၢ်ယၤသပှၢ်ပှၢ် တချုးလၢယသံန့ၣ် မၤန့ၢ်ယၤတၢ်ဂ့ၢ်သၢထံၣ်သပှၢ်ပှၢ်. ဖဲန့ၣ်ဘျီန့ၣ် အပျဲၢ်သ့ၣ်တဖၣ်တဲကဲ သးဒ်တမုာ်ဘၣ် နာ်က့နသးတဲကွၢ် တၢ်ဂ့ၢ်တၢတထံၣ်န့ၣ် ယမ့ၢ်သံန့ၣ် ယလိန့ၣ် မၢကသံၣ်သရၣ်သ့ၣ်တဖၣ်လၢအကူစါယၤလဲၤစိာ်လီၤ. ခံထံၣ်တထံၣ်န့ၣ် တၢ်လၢယဟးဒုးတ့ၢ် လၢယအိၣ်ဒီးတၢ်စိတၢ်ကမီၤအခါန့ၣ် ကျဲလၢယကလဲၤလၢတၢ်သွၣ်ခိၣ်ကျဲန့ၣ် ဒါလီၤန့ၢ်ယၤခဲလၢာ်ခဲဆ့, ဒီးသၢခါတခါန့ၣ် မၤန့ၢ်ယၤခီဖျိအပူၤခံပူၤ လၢယစုယကထံၣ်ထီၣ်လၢတၢ်ချၢန့ၣ်လီၤ. ဖဲန့ၣ်န့ၣ် အဝဲဒၣ် တဲဝဲဒၣ်ဝံၤဒီး တဲတၢ်ဘၣ်မနုၤအဃိယဘၣ်မၤဒ်လဲၣ်. တၢ်လၢကသံၣ်သရၣ်န့ၣ် ကူစါယၤတန့ၢ်ဘၣ်. အဃိသတးယအဲၣ်ဒိးပာ်ဖျါဝဲဒၣ် တၢ်လၢကသံၣ်သရၣ်ကူစါဝဲတသ့အိၣ်စ့ၢ်ကီးဝဲဒၣ် လၢဟီၣ်ခိၣ်ချၢပှၤကညီမၤစၢၤလိာ်သးတသ့ဘၣ်န့ၣ်လီၤ. ခံခါတခါ တၢ်ထူးတၢ်တီၤလၢသုဒါလီၤခ့သ့ၣ်တဖၣ်အံၤန့ၣ် အုၣ်က့ၤခီၣ်က့ၤယၤ သးသမူတသ့လၢၤဘၣ်. အဃိန့ၣ် ဒါလီၤစၢ်လၢဟီၣ်ခိၣ်လီၤ. တၢ်သၢခါတခါလၢယမၢသုဖီၣ်န့ၢ်ယၤ ယလိပူၤခံပူၤန့ၣ်တၢ်မနုၤလဲၣ်. မ့ၢ်ဒ်သိး တၢ်လၢပအိၣ်မူလၢဟီၣ်ခိၣ်ချၢန့ၣ် ပက့ၤစိာ်တၢ်မနုၤမးဒီးပဝဲသ့ၣ်တဖၣ် လၢမူခိၣ်တသ့ဘၣ်န့ၣ်လီၤ. အဃိန့ၣ် ဟးဒီးဆၢကတီၢ်နၤအံၤ တၢ်လၢပှၤကညီမၤတသ့လၢၤဘၣ်, ဒီးတၢ်လၢပှၤကညီမၤတထီၣ်ဘးလၢၤဘၣ်န့ၣ် တနံၤညါအံၤ ဘၣ်မနုၤအဃိကစၢ်ခရံာ်ဟဲလဲၣ် ပကမၤလိသကိးဒၣ် တၢ်ဂ့ၢ် လၢတဟါညါအံၤ ဒ်ကစၢ်ကလုၢ်ကထါနဲၣ်ပှၤအသိး, ဒီးယနာ်လၢပဝဲဒၣ်လံာ်စီဆှံအခၢၣ်သးတပျိာ်လီၤ. အခီၣ်ထံးလၢယဆိကမိၣ်ကအိၣ်ဃီဒဲးလီၤ ဘၣ်မနုၤလဲၣ်သိး ပဝဲသ့ၣ်တဖၣ်ပအိၣ်ဒီး ကစၢ်ကလုၢ်ကထါလၢကနဲၣ်ပှၤလီၤတံၢ်လီၤဆဲးလၢတဟါညါအံၤစ့ၢ်ကီးန့ၣ်လီၤ. တၢ်ဂ့ၢ်တၢတခါ ဘၣ်မနုၤအဃိကစၢ်ခရံာ်ဟဲ န့ၣ် ပမ့ၢ်ကွၢ်ဝဲဒၣ် မ့ၢ်ဝဲဒၣ် ဒ်တၢ်ဒဲးဘးဖိကထူၣ်ဖျဲးထီၣ်အဂီၢ်, တၢ်ဒဲးဘး sin, တၢ်ဒဲးဘးဖိ ကထူၣ်ဖျဲးထီၣ်အဂီၢ်လီၤ. စးထီၣ်ဘၣ်ဃးဒီးကစၢ်ခရံာ်ဟဲန့ၣ်တမ့ၢ်လၢ လံာ်စီဆှံအသီပူၤန့ၣ် တမ့ၢ်ထဲလၢခရံာ်ဟဲလၢဟီၣ်ခိၣ်ချၢဘၣ်. ပကွၢ်အဆိကတၢၢ်လံာ်စီဆှံတၢတတီၤ လၢပကမၤလိသကိးအီၤ, ဒီးပကဟံးန့ၢ်သကိး ကစၢ်ယွၤအတၢ်ဘၣ်ထွဲဒီးပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပမ့ၢ်ကွၢ်ဖဲ 1 မိၤၡ့အဆၢဖးဒိၣ် 3 အဆၢဖိ 8 ဒီးဖျါလံ, ယွၤဟဲအိၣ်သကိးဝဲဒၣ်အဖိန့ၣ်တမ့ၢ်လၢ ကစၢ်ခရံာ်အစိၤမးဘၣ်, လၢဖိအစိၤမးဘၣ်, လၢပၢ်အစိၤတဂၤန့ၣ် ကစၢ်ယွၤန့ၣ်မၤဘၣ်ထွဲသး ဒီးအဖိအလံၤသ့ၣ်တဖၣ်ထီဘိန့ၣ် ပထံၣ်ဘၣ်ဝဲဒၣ်ယွၤအတၢ်ဟဲ, ပကထံၣ်ဘၣ်ဝဲဒၣ်အဃိပဖးသကိး ဒ်လံာ်စီဆှံနဲၣ်ပှၤအသိး အဂ့ၢ်ဒ်လဲၣ် ပမၤလိကစၢ်ယွၤအကလုၢ်ကထါ ယနာ်လၢကစၢ်ယွၤကတိၤတၢ် ဒီးပဝဲသ့ၣ်တဖၣ်စ့ၢ်ကီးန့ၣ်လီၤ. တဲဝဲဒၣ်ဒ်လဲၣ်, ဒီးနၢ်ဟူကစၢ်ယွၤအကလုၢ်ဟဲလၢတၢ်သၣ်အလီၢ် လၢမုၢ်ခုၣ်လီၤအကတီၢ်, ဒီးပိာ်ခွါဒီးအမါပၢ်တဒၢအသး, ဒီးကစၢ်ယွၤအမဲာ်လၢသ့ၣ်ကျါလၢတၢ်သၣ်အလီၢ်အသးကံၢ်ပူၤန့ၣ်လီၤ. လၢဟီၣ်ခိၣ်ကဲသီသဘှဲဘီ လၢအ့ဒ့ၣ်တၢ်သၣ်အလီၢ်တဂၤ ကစၢ်ယွၤန့ၣ်ဟဲရ့လိာ်မုာ်လိာ်သး, ဒီးအဖိသ့ၣ်တဖၣ်ကိးမုၢ်ဒဲးအနံၤလီၤ. ဘၣ်ဆၣ်တနံၤလၢအဝဲဒၣ်ဟဲဒ် မ့ၢ်ဝဲဒၣ်အဖိသ့ၣ်တဖၣ် မၤကမၣ်တဒိကနၣ်အကလုၢ်အဃိန့ၣ် ပထံၣ်ဘၣ် ကစၢ်ခရံာ် ကစၢ်ယွၤအဝဲဒၣ်ဟဲဝဲဒၣ် ဒီးပာ်ဖျါထီၣ်သးစ့ၢ်ကီး ပိာ်ဖျါရှဲဝဲဒၣ် လၢပထံၣ်ဘၣ်န့ၣ် ထါစံးထီၣ်ပတြၢၤ 8 အဆၢဖိ 4 န့ၣ် ပကထံၣ်ဘၣ်ဝဲဒၣ် လၢလံာ်စီဆှံသိၣ်လိပဝဲသ့ၣ်တဖၣ်ဒ်လဲၣ်. ထါစံးထီၣ်ပတြၢၤ 8 အဆၢဖိ 4 န့ၣ် ပထံၣ်ဘၣ်စီၤဒၤဝံးအထါတခါအံၤန့ၣ် အါတက့ၢ်မ့ၢ်တၢ်တခါလၢပထံၣ်ဘၣ်ဝဲဒၣ် အဆၢဖိ 4 တဲလဲၣ်, ပှၤကညီလၢနကသ့ၣ်နီၣ်ထီၣ်က့ၤအီၤ, ဒီးပှၤကညီဖိလၢနကအိၣ်သကိးအီၤန့ၣ် မ့ၢ်မနုၤလဲၣ်. ပထံၣ်ဘၣ်ဝဲဒၣ် ကစၢ်ယွၤကိးဂၤ လၢလံာ်စီဆှံလီၢ်လံၤပူၤန့ၣ် အဝဲဟဲပာ်ဖျါထီၣ်သး တဘျီဘၣ်တဘျီ လၢအဝဲတၢ်ဟဲရ့ ဒီးကစၢ်ယွၤတ့လီၤပှၤဒ်သိးအက့ၢ်အဂီၤန့ၣ် မ့ၢ်ဒ်သိးကရ့လိာ်မုာ်လိာ်အသးအဂီၢ်န့ၣ်လီၤ. အဃိန့ၣ် လၢလံာ်စီဆှံလီၢ်လံၤပူၤဒဲကးကွၢ် ပသ့ၣ်ညါဘၣ်ဝဲဒၣ်လၢတၢ်မနုၤလဲၣ်, ကစၢ်ယွၤဝဲဒၣ်ဟဲ အိၣ်သကိးဝဲဒၣ်အဖိအလံၤသ့ၣ်တဖၣ် ကိးမုၢ်ဒဲးအနံၤလၢတၢ်ရ့လိာ်ဘၣ်ထွဲန့ၣ်လီၤ. ဘၣ်ဆၣ်ခီဖျိလၢ ဖိလံၤသ့ၣ်တဖၣ် အန့ၣ်ဖျါဖဲ တၢ်ဒဲးဘးလၢပစံးဝဲဒၣ်လၢဟဲနုာ်လီၤလၢဟီၣ်ခိၣ်ဆိကတၢၢ်န့ၣ် မ့ၢ်ဒၣ်ဖဲ 1 မိၤၡ့ အဆၢဖးဒိၣ် 3 လီၤ. မုၣ်ကီၤလံၢ်တဲအီၤဒ်လဲၣ်, ကစၢ်ခရံာ် ကစၢ်ယွၤတဲသုလၢတၢ်မနုၤလဲၣ်, တဘၣ်အီၣ်တၢ်သၣ်တဂ့ၤန့ၣ် တမ့ၢ်ဒ်န့ၣ်ဘၣ်. ဘၣ်ဝဲထဲ ပမ့ၢ်ကွၢ် 1 တုၤလၢ 4 ဖဲန့ၣ်ဖျါဝဲဒၣ် ပထံၣ်ဘၣ်လၢတၢ်မနုၤလဲၣ်, မုၣ်ကီၤလံၢ် အဝဲဒၣ်ဟဲ လီၣ်ဖျါထီၣ်သးဒ်သိးဂုၢ်သ့ၣ်, ဒီးစံးဝဲဒၣ်ပိာ်မုၣ် လၢတၢ်မနုၤလဲၣ်, သ့ၣ်လၢသုဘၣ်တအီၣ်အီၤ သုဘၣ်တထိးအီၤ လၢသုကသံဘၣ်ဖုးလီၤန့ၣ် ကစၢ်ယွၤတဲသုဒ်န့ၣ်မ့ၢ်ဝဲ. ဖဲအဆၢဖိ 4 န့ၣ်တဲလဲၣ်, သုတသံဘၣ်, သုတသံဘၣ်, အခီပညီန့ၣ်တဲဝဲဒၣ် သုတသံဘၣ် ခီဖျိမုၢ်ယဲၢ်န့ၣ်တဲလဲၣ်, မ့ၢ်ယွၤသ့ၣ်ညါလၢ မုၢ်တနံၤလၢ သုအီၣ်အီၤန့ၣ် သုမဲာ်ကအိးထီၣ်အသး, ဒီးသုကလီၤဂာ်ယွၤ, ဒီးကသ့ၣ်ညါတၢ်ဂ့ၤဒီးတၢ်အၢန့ၣ်လီၤ. ပှၤကညီလဲၤနၢ်ဟူဝဲဒၣ်လၢသုကလီၤဂာ်ဒီးယွၤ, အခီပညီန့ၣ် အဝဲသ့ၣ်အသးတမံ လၢအဝဲသ့ၣ် ရ့လိာ်ဘၣ်အသးဒီးကစၢ်ယွၤ အဝဲသ့ၣ်တဖၣ်အဲၣ်ဒိးလီၤဂာ် ဒီးကစၢ်ယွၤ, အဃိန့ၣ်ပထံၣ်ဘၣ်ဒၣ်လၢ အီၣ်ဘၣ်ဝဲဒၣ်တၢ်သၣ် ဒီးပမ့ၢ်တဲ ပှၤကညီအံၤ လီၤမၢ်ဝဲဒၣ်လၢတၢ်ဒိကနၣ်ကစၢ်အကလုၢ်ကထါ, ဒီးရ့လိာ်အသး ဒီးကစၢ်ယွၤတသ့လၢၤဘၣ်. အဃိမ့ၢ်တဲတၢ်ဂ့ၢ်န့ၣ် အါတက့ၢ် တၢ်ဒဲးဘးန့ၣ်ဟဲလီၤလၢမတၤအဃိလဲၣ်. နီၢ်အုဒီး စီၤအၤဒၣ်အဃိလီၤ. အဃိန့ၣ် ပဝဲသ့ၣ်တဖၣ်အီၤ မ့တမ့ၢ်ဘၣ်ဖုးမိၢ်ဒိၣ်ပၢ်ဒိၣ်, ဒီးမ့မ့ၢ်ဘၣ်ဖုးပဝဲအီၤ, သုကနၣ် ပကလီၤမၢ်မ့ၢ်တလီၤမၢ်လဲၣ်. အါတက့ၢ်ပှၤပာ်ဒံးပာ်ကမၣ် နီၢ်အုဒီးစီၤအၤဒၣ်ခံဂၤမ့ၢ်မံတီၢ်ဘၣ်သ့ၣ်သးဒီးဝံၤလီၤ. ခီဖျိလဲၤအီၣ်ဘၣ်ဃိဘၣ်မလဲၣ်. ပဝဲပကဲထီၣ်ပှၤတၢ်ဒဲးဘးအဖိ, အဃိန့ၣ် ယသ့ၣ်နီၣ်လၢယဟံၣ်တဂၤ ပၢ်တဲတၢ်တဲဝဲတခါ, တဲဒၣ်တၢ်အိၣ်ဖှိၣ်သရၣ်တဂၤန့ၣ် အပျဲၢ်တဂၤန့ၣ် တဲဝဲဒၣ် သရၣ်ဧၢ, မ့တမ့ၢ်လၢနီၢ်အုဒီးစီၤအၤဒၣ်န့ၣ် ပဝဲသ့ၣ်တဖၣ်ပကဲထီၣ်စ့ၢ်တၢ်ဒဲးဘးဖိအကၠီဒိၣ်. အဃိန့ၣ် တၢ်အိၣ်ဖှိၣ်သရၣ်တဂၤအသးတမုာ်အီၤ, တဲဝဲဒၣ်တနံၤန့ၣ် တၢ်အိၣ်ဖှိၣ်သရၣ်ဖံးအီၣ်အဝဲသ့ၣ်မ့ၤ, ဒီးတဲဝဲဒၣ်ဒ်လဲၣ်, ကဲဟဲ, တနံၤညါယကဒိးသုမ့ၤ, ဒီးတၢ်အိၣ်ဖှိၣ်သရၣ်ပာ်ဝဲဒၣ်လၢစပွဲဖီခိၣ်န့ၣ် ပာ်ဝဲဒၣ်အိၣ်ဆီဖိတခါဖိ အိၣ်ဃာ်ဝဲဒၣ်, ဒီးတဲဒၣ်ဒ်လဲၣ်, ယကလဲၤခဲလီၤဒ်သုမ့ၤ, ယကလဲၤခွဲးလီၤသုမ့ၤ, ဘၣ်ဆၣ်ဝံသးစူၤ, တၢ်ဖိတခါအံၤဒ်တဘၣ်အိးထီၣ်န့ၢ်ယၤတဂ့ၤ. အစးခါန့ၣ်တဘၣ်တၢ်နီတမံၤဘၣ်ကွၢ်. တုၤလၢသရၣ်တဲအီၤလၢတၢ်မနုၤလဲၣ်, တဘၣ်လဲၤအိးထီၣ်ခိၣ်ခွါတဘျီ အဲၣ်ဒိးအိးထီၣ်ဝဲ, အဲၣ်ဒိးအိးထီၣ်ဝဲ. နီၢ်ကညီန့ၣ် အမံၤတဲမၤတဂ့ၤဒံးဘၣ်မနုၤလဲၣ်. တၢ်မိၣ်မၤသး အမံၤတဲမၤန့ၣ် တမၤဘၣ်ကွၢ်တခါန့ၣ် ပှၤကညီန့ၣ် ပမ့ၢ်ယုၢ်န့ၣ် အမံၤလၢပှၤကကီဒီးကနံၤစၢ်ဒံး, ပှၤကညီအဃိန့ၣ်နီၤ မ့မ့ၢ်ပှၤကကီဒ်ဝံတၢ်လဲၣ်. အဃိန့ၣ် ပထံၣ်ဘၣ်လၢတၢ်မနုၤလဲၣ်. ဖဲန့ၣ်ဘျီန့ၣ် အမါတဲအဝၤ ပအိးထီၣ်စ့ၢ်ကီး တၢ်မနုၤတၢ်မိၣ်သ့ၣ်ညါသး အဝၤတဲအီၤဒ်လဲၣ်. အိးထီၣ်တဂ့ၤ သရၣ်တဲနၤန့ၣ် အိးထီၣ်န့ၣ် အိးထီၣ်တဂ့ၤ. ဒီးတၢ်မနုၤအိၣ်လဲၣ် တၢ်မိၣ်သ့ၣ်ညါဝဲသး တၢ်ဝဲအိၣ်ဃာ်လီၤ. နာ်က့လီၤ တဲဒၣ်ယကအိးလီၤစ့ၢ်ကီးလီၤ ယအိးထီၣ်စ့ၢ်ကီးဖိ ယမ့ၢ်သ့ၣ်ညါဒီးယသးမံလီၤ. ယဝၤတဲတဲနၤမ့ၢ်တန့ၣ်ဒီးအိးထီၣ် ဖဲန့ၣ်အဝဲဒၣ်အိးထီၣ်ကဲဖီဖီဖိ ယုၢ်တဂၤစဲးဃံး, ယုၢ်တဂၤစဲးဃံးလီၤ အမဲာ်ဟးဂီၤ, တၢ်ဖိသရၣ်ကွၢ်ဃာ်န့ၣ်, ကွၢ်ဃာ်ဝဲဒၣ်, ဖဲလီၤကဲပကအီၣ်သကိးမ့ၢ်, အဝဲသ့ၣ်အမဲာ်တဂ့ၤလၢၤ, အမဲာ်တဂ့ၤလၢၤ, ဘၣ်သးဒီးမ့ၢ်အီၣ်အမ့ၢ်ယၤသးတူၢ်လဲၣ်, ဖဲလီၤန့ၣ် တၢ်ဖိသရၣ်တဲ သုမဲာ်တဂ့ၤပကအီၣ်မ့ၢ် တဲသရၣ်အူသးစူၤ ယအဲၣ်ဒိးဃ့ပျၢ်ယတၢ်ကမၣ်တဂၤ ဘၣ်မနုၤလဲၣ် ယလဲၤအိးထီၣ်ဘၣ်နအိၣ်ဆီတခါအံၤ, မ့ၢ်ဧါ, ယအဲၣ်ဒိးတဲလီၤဒ်လီၤ, မိၢ်ဒိၣ်ပၢ်ဒိၣ်န့ၣ် ကစၢ်ယွၤတဲအီၤဒ်လီၤ, အိးထီၣ်တဂ့ၤ, အိးတဂ့ၤ, အိးတဂ့ၤန့ၣ်ဘၣ်မနုၤလဲၣ်, ဖဲအဝဲသ့ၣ်လဲၤအိၣ်ဘၣ်လၢသ့ၣ်တခိၣ်ခီၣ်ထံး, အဃိန့ၣ် တၢ်လၢတနံၤအံၤပဝဲသ့ၣ်တဖၣ်, ယဖံလီၤန့ၣ် အဝဲဒၣ်သးအိၣ် 90, 90, အဝဲဒၣ်သးအိၣ် 90, ဒီးအဝဲသူၣ်ပှၤမး သုမ့ၢ်အိၣ်လၢသုတၢ်အဲၣ်တီန့ၣ် သုဘၣ်အိၣ်တလးကွၢ်, သုတဘၣ်အိၣ်ဘူးလီၤသုသး, ဘျီသုဘၣ်ဖံ, နအိၣ် 90 လံ နစိတ်ချလီၤနသးယၤ, အလါတဲယတစိတ်ချလီၤသးဒီး အိၣ် 90, တစိတ်ချလီၤသးဒ်, ဆိန့ၣ် တဲဒၣ်တဘၣ်အိၣ်လၢတၢ်ဒဲးဘးအခိၣ်ဒူတဂ့ၤ, တဲဘၣ်, တဘၣ်အိၣ်လၢတၢ်ဒဲးဘးအခိၣ်ဒူတဂ့ၤ, ဆိ တနံၤညါအံၤန့ၣ် ပထံၣ်ဘၣ်ဝဲလၢ နီၢ်အံၤအုန့ၣ် အဝဲဒၣ် မုၣ်ကီၤလံၢ်ဟဲလ့ပစီခါ အဝဲတအိၣ်ဝဲဒၣ်လၢ အနီၢ်မး, တၢ်လီၢ်အဂၤလဲၤအိၣ်ဝဲဒၣ်လၢသ့ၣ်တခိၣ်ခီၣ်ထံး ယံာ်လံ ယဆိကမိၣ်ကကွၢ်ဝဲယံာ်လံ, တၢ်တခိၣ်ဒ်ကလီၤအီၣ်မး, ဖဲအဝဲအိၣ်လၢသ့ၣ်တခိၣ်အခီၣ်ထံး, ဒီးပထံၣ်ဘၣ်လၢမုၣ်ကီၤလံၢ်ဟဲလ့ပစီဒီး ပထံၣ်ဘၣ်လၢတၢ်မနုၤလဲၣ်, အဝဲဒၣ်ပမ့ၢ်တဲလၢအဖုၣ်န့ၣ် လီၤမၢ်ကွံာ်လၢတၢ်ဒိကနၣ်, ဒီးကဲထီၣ်ဝဲဒၣ် ပှၤလၢဖိသၣ်မုၣ်ဂၤဖံတဲလဲၣ်, ပနၢ်ဟူနကလုၢ်ဘၣ်ဆၣ်ပကွၢ်ကစၢ်အမဲာ်တဘူးလၢၤဘၣ်, ပပာ်ခူသူၣ်ပသး, အဃိလၢတၢ်ဂ့ၢ်သ့ၣ်တဖၣ်အံၤ ပှၤကညီန့ၣ် ယံာ်ထီၣ်, ယံာ်ထီၣ် ဒီးကစၢ်ယွၤအဃိန့ၣ် ပထံၣ်ဘၣ်ဒၣ်လၢ တၢ်ဒဲးဘးဖိကထူၣ်ဖျဲးထီၣ်အဂီၢ် ခရံာ်ဟဲလီၤဝဲဒၣ်ဆူဟီၣ်ခိၣ်ချၢအံၤန့ၣ်လီၤ. န့ၣ်မ့ၢ်တၢ်လၢလံာ်စီဆှံပာ်ဖျါပဝဲသ့ၣ်တဖၣ် လၢပသ့ၣ်ညါဘၣ်ပဝဲခီဖျိလၢ လံာ်စီဆှံအတၢ်မ့ၢ်တၢ်အဃိ, ယ့ၣ်ၡူးဟဲလီၤဝဲဒၣ်လၢဟီၣ်ခိၣ်အံၤ ဒ်သိးကဒုးထူၣ်ဖျဲးထီၣ်က့ၤ ပှၤတၢ်ဒဲးဘးဖိအဒိၣ်ကတၢၢ် စီၤပီလူးတဲဝဲဒၣ် ယၤ လၢမ့ၢ်ပှၤတၢ်ဒဲးဘးဖိန့ၣ်လီၤ. တၢ်ဂ့ၢ်ခံခါတခါ လၢပထံၣ်ဘၣ်လၢလံာ်စီဆှံပာ်ဖျါန့ၣ် တဲဒၣ် ယွၤပာ်ဖျါထီၣ်အတၢ်မ့ၢ်တၢ်နီၢ်နီၢ် ဆူပှၤကညီ. တနံၤအံၤကစၢ်ခရံာ် ဟဲလီၤဝဲဒၣ်လၢဟီၣ်ခိၣ်ချၢန့ၣ် ခီဖျိလၢပှၤကညီဒီးယွၤ ဘၣ်ထွဲလိာ်သးတန့ၢ်လၢၤဘၣ်. ဒီးပမ့ၢ်တဲလၢအဖုၣ်န့ၣ် ကဲထီၣ်ဝဲဒၣ် ပှၤတၢ်ဒဲးဘးဖိ, ဖဲန့ၣ်ကစၢ်ယွၤပာ်ဖျါထီၣ်ဒၣ် အတၢ်မ့ၢ်တၢ်နီၢ်နီၢ်န့ၣ် ပကထံၣ်ဘၣ်ဝဲဒၣ် လၢဝံသ့ၣ်တဖၣ်မ့ၢ်ဂ့ၤ, လၢပှၤလုၢ်တၢ်အဒိၣ်မ့ၢ်ဂ့ၤန့ၣ် ဒုးနၢ်ပၢၢ်ဝဲကစီဒီ ဘၣ်ဆၣ်ပထံၣ်ဘၣ်လၢတၢ်မနုၤလဲၣ်, အဖိအလံၤသ့ၣ်တဖၣ် တဒိကနၣ်ဘၣ်. အဃိန့ၣ် ပထံၣ်ဘၣ်ဝဲဒၣ် လၢတၢ်တခါအံၤ မၤဝဲဒၣ်အသးလီၤ. အဃိပမ့ၢ်ကွၢ်ဒၣ်လံာ်စီဆှံ 1 မိၤၡ့ အဆၢဒိၣ် 1 အဆၢဖိ 27 န့ၣ် တဲဒၣ်ဒ်လဲၣ် ပဖး, 1 မိၤၡ့ 1:27 န့ၣ် တဲဒၣ်ဒ်လဲၣ်, ဒီးယွၤတ့လီၤပှၤကညီ ဒ်အဂီၤဒၣ်ဝဲအသိးလီၤ. တ့လီၤဝဲလၢယွၤအဂီၢ်လီၤ. ပိာ်မုၣ်ဒီးပိာ်ခွါန့ၣ်တ့လီၤဝဲလီၤ. 1 မိၤၡ့ 2 အဆၢဖိ 7 အီၤ, ဒီးကစၢ်ယွၤတ့လီၤပှၤကညီ လၢဟီၣ်ခိၣ်အကမူၣ်, ဒီးအူသဖိနုာ်တၢ်မူအသါဆူအနါဒ့အပူၤ, ဒီးပှၤကညီကဲထီၣ်ပှၤအသးသမူတဂၤလီၤ. အခီပညီပှၤလၢအဝဲတ့လီၤဝဲန့ၣ် တနံၤညါအံၤဒ်သိးသုတလဲၤဆူ လရာ်အထူအယိာ်တဂ့ၤအဂီၢ်န့ၣ် ပထံၣ်ဘၣ်ဝဲဒၣ် လၢအတၢ်မ့ၢ်တၢ်အံၤ အဝဲဒၣ်ဟဲက့ၤလူၤက့ၤထွဲဝဲဒၣ် မ့ၢ်ဝဲဒၣ်ယွၤအတၢ်မ့ၢ်တၢ်နီၢ်နီၢ်န့ၣ်လီၤ. အဃိပဖးကွၢ်ဖဲအဆၢဖိ 22, 1 မိၤၡ့ အဆၢဒိၣ် 3 အဆၢဖိ 22 န့ၣ် တဲဝဲဒၣ်ဒ်လဲၣ်, 22, 23 န့ၣ်တဲလဲၣ်, ဒီးကစၢ်ယွၤစံးဝဲဒၣ်, ကွၢ်ကွၢ်, ပှၤကညီကဲထီၣ်လံ ဒ်ပှၤတဂၤလၢပကျါအသိး, လၢအသ့ၣ်ညါတၢ်ဂ့ၤဒီးတၢ်အၢလီၤ. ဒီးခဲကနံၣ်အံၤ ကယူာ်ထီၣ်ဘၣ်ဖုးအစု, ဒီးဟံးန့ၢ်စ့ၢ်ကီးသ့ၣ်မူအသၣ်, ဒီးမူဝဲလီၤထူလီၤယိာ်လီၤ. ပှၤကညီကဲထီၣ် ပှၤကညီတဂၤလၢအသ့ၣ်ညါတၢ်ဂ့ၤတၢ်အၢလံ. အဃိန့ၣ် ပဝဲသ့ၣ်တဖၣ် ပမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဂံၢ်စၢ်ဘါစၢ်ကိးဂၤဒဲးလီၤကွၢ်. တဲတဘျီန့ၣ် တၢ်အိၣ်ဖှိၣ်သရၣ်အိၣ်ဝဲဒၣ်လွံၢ်ဂၤ, ဒီးအဝဲသ့ၣ်တၢ်အိၣ်ဖှိၣ်ဖိသ့အဲၣ်လီၤ. ဘၣ်မနုၤလဲၣ် အဝဲသ့ၣ်တဖၣ် နၢ်ပၢၢ်တၢ်အိၣ်ဖှိၣ်ဖိ, နၢ်ပၢၢ်ဝဲဒၣ်တၢ်အိၣ်ဖှိၣ်ဖိသ့ၣ်တဖၣ်အဃိ တၢ်အိၣ်ဖှိၣ်ဖိသ့အဲၣ်လီၤ. ဒီးအါတက့ၢ်တၢ်အိၣ်ဖှိၣ်ဖိသ့ၣ်တဖၣ် တဲလီၤကျဲၤလီၤသးလၢအဝဲသ့ၣ်အမဲာ်ညါ ကစၢ်ဧၢ သရၣ်ဧၢ, ပဘၣ်ကမၣ်ဘၣ်အါကိးတဂ့ၤ, ကစၢ်ယွၤပျၢ်သုတၢ်ကမၣ် ပကဘါထုကဖၣ်န့ၢ်သု. ဒီးတဘျီန့ၣ် အဝဲသ့ၣ်တံၤသကိးလွံၢ်ဂၤထံၣ်လီၤအသး, ထံၣ်လီၤအသးဘျီန့ၣ် အဝဲသ့ၣ်တဲဝဲဒၣ်, အိၣ်ဒီးထဲအပျဲၢ်အဘီၣ်သ့ၣ်တဖၣ်ဃ့ပျၢ်တၢ်ကမၣ်လီၤ. ပဝဲလွံၢ်ဂၤစ့ၢ်ကီး ပကတဲထီၣ်စ့ၢ်ပတၢ်ဂံၢ်စၢ်ဘါစၢ်. ဖဲန့ၣ်အဝဲသ့ၣ်လွံၢ်ဂၤ မတၤမးတနၢ်ဟူဖၢ, မတၤမးတနၢ်ဟူ. အဃိန့ၣ် အဆိကတၢၢ်တဂၤတဲဒၣ်, ယဲမိၢ်, ယကဲသးကဲတၢ်အိၣ်ဖှိၣ်သရၣ်လီၤ. ယမ့ၢ်ကွၢ် ဘောလုံးပွဲ န့ၣ် ယလါ ဘောလုံးပွဲ. အဃိန့ၣ် ဖဲန့ၣ်အသကိးတဂၤတဲ, အ့ တံၤသကိးကိးတဂ့ၤ, တၢ်လၢပှၤကညီန့ၣ် ပမ့ၢ်ဒၣ်ပှၤမၤတၢ်သးခုကစီၣ် ပှၤဘါထုကဖၣ်လၢနဟီၣ်ကိးတဂ့ၤ. လၢခံတဂၤတဲလဲၣ်, ယဲမိၢ်, နတဲတၢ်တဲလီၤ. ယမ့ၢ်ပှၤတဂၤလၢ အမၤတၢ်သးခုကစီၣ်နာ်က့လီၤန့ၣ်, မ့မ့ၢ်နလိထံၣ်ခါန့ၣ် ယစ့ဝံၤစါ. အဃိန့ၣ် အအံၤမ့ၢ်တၢ်တခါလၢယအဲၣ်ဒိးပာ်ဖျါလီၤ. ဖဲန့ၣ်ဘျီန့ၣ် ကိးတဂ့ၤတံၤသကိး ပကဘါထုကဖၣ်န့ၢ်နဂီၢ်. ဒီးတၢ်အိၣ်ဖှိၣ်သရၣ်နာ်က့တလၢပှဲၤအီၤဘၣ်, ဒီးပှၤကညီမးအလၢပှဲၤဒိၣ်န့ၣ်, လၢခံတဂၤ, ဟါ, ယဲနီၤ, နတဲတၢ်တဲယမ့ၢ်တၢ်အိၣ်ဖှိၣ်သရၣ်လီၤ. တဘျီဘျီန့ၣ် ယအိၣ်ဒၣ်အီၣ်တၢ်သ့, နာ်က့ယတဲတဘူၣ်ဘၣ်လၢသုမဲာ်ညါအဃိဒီး, ယတဲလီၤတံၤသကိးဘါထုကဖၣ် လၢခံကတၢၢ်တဂၤတတဲနီတမံၤ အါ ပှၤတဂၤဒုး, ယဲမိၢ်မိၢ်ထူလဲထူအီၤ ဘောလုံးပွဲလၢယတကွၢ်, အါ, နဒ်နကနၣ်, လီၤကစၢ်နာ်က့ ယတမၤနီတခါ, နာ်က့လီၤယၤန့ၣ်, ယမ့ၢ်နၢ်ဟူပှၤဂ့ၤန့ၣ် တၢ်မိၣ်တဲယသးအဃိသတးန့ၣ် သုသၢဂၤသုဂ့ၢ် ယကက့ၤတဲ, ဒီးဖဲလီၤန့ၣ် တၢ်သရၣ်သၢဂၤ ဘၣ်မၤဒ်လဲၣ်, မၤတဘၣ်အဃိန့ၣ် တနံၤအံၤပဝဲသ့ၣ်တဖၣ် မ့ၢ်တၢ်တခါလၢပဘၣ်ပာ်သူၣ်ပာ်သးက့ၤ, ကစၢ်ယွၤသ့ၣ်ညါဝဲ ဖိသ့ၣ်တဖၣ်အံၤဘၣ်မနုၤလဲၣ်, ဂံၢ်စၢ်ဘါစၢ်လၢာ်လံ. အဃိန့ၣ် မ့တမ့ၢ်လၢအဝဲပာ်ဖျါထီၣ်က့ၤ အတၢ်မ့ၢ်တၢ်နီၢ်နီၢ် လၢအပာ်ဖျါဝဲန့ၣ် တနံၤညါအံၤ ပဝဲကစၢ်ဖိမုၣ်ဖိခွါသ့ၣ်တဖၣ်အံၤ တမ့ၢ်ပထူၣ်ဖျဲးထီၣ်ကသ့ဘၣ်. အဃိပကွၢ် ယၡါယၤအဆၢဖးဒိၣ် လံာ်စီဆှံဆိကတၢၢ်လၢ ဘၣ်ဃးဒီးကစၢ်ခရံာ်ကဟဲအိၣ်ဖျဲၣ်လံ, ပထံၣ်ဘၣ်လၢယၡါယၤအဆၢဖးဒိၣ် 9 အံၤပရူးဘၣ်, ယၡါယၤအဆၢဖးဒိၣ် 9 အဆၢဖိ 6 န့ၣ်ပရူးဘၣ်, ကဲပရူးသကိး ယၡါယၤအဆၢဖးဒိၣ် 9 အဆၢဖိ 6 န့ၣ်ဒ်လဲၣ် ပရူးဘၣ်. အဂ့ၢ်ဒ်အံၤ, ဖိသၣ်တဂၤအိၣ်ဖျဲၣ်လၢပဂီၢ်, တၢ်ဟ့ၣ်လီၤပှၤလၢဖိခွါတဂၤလီၤ. ဒီးတၢ်စံၣ်ညီၣ်ကွီၢ်လၢအဖံဘၣ်ခိၣ်, ဒီးတၢ်ကကိးအမံၤလၢတၢ်လီၤလး, ပှၤကူၣ်လိာ်တဂၤ, တၢ်ဆူၣ်ကစၢ်, အစိစိဃၣ်ဃၣ်အပၢ်, တၢ်ဃူတၢ်ဖိးအပဒိၣ်ဖးဒိၣ်တဂၤလီၤ. စရိ ဖဲန့ၣ်ပထံၣ်ဘၣ်ဒၣ် တချုးလၢကစၢ်ခရံာ်ဟဲအိၣ်ဖျဲၣ် ဝံယၡါယၤ, ဝံမံကၤသ့ၣ်တဖၣ် တဲဆိအနံၣ်လၢ 400 ဃၣ်ဃၣ်ညါ. ခီပညီ plan တခါအံၤ ကစၢ်ယွၤအ plan တခါအံၤန့ၣ်အိၣ်ဃာ်ဘံသး ခဲပကကွၢ်လၢလံာ်စီဆှံဒီး ပကထံၣ်ဝဲဒၣ်လၢဟီၣ်ခိၣ်ကဲသီသဘှဲဖီတဂၤလီၤ. စီၤပထံၣ်ဘၣ်လၢတၢ်မနုၤလဲၣ်, ကစၢ်ယွၤအိၣ်ဒီးအတၢ်ရဲၣ်တၢ်ကျဲၤ ဘံသးလၢမုၢ်တနံၤန့ၣ် အဝဲကဟဲလီၤလၢဟီၣ်ခိၣ်ချၢအံၤ, ဒီးကဟဲအုၣ်က့ၤခီၣ်က့ၤအဖိလံလီၤ. ဒီးယဆိကမိၣ်ဒီး ဟီၣ်ခိၣ်ချၢန့ၣ် ယနၢ်ပၢၢ်ဝဲဒၣ် ယိၤန့ၣ်အိၣ်ဝဲဒၣ်တဘျုးဖျၢၣ်, ကစၢ်ယွၤတဟဲလီၤဝဲဒၣ်လၢယိၤဂၤဘၣ်, ဟဲလီၤဝဲဒၣ်လၢဟီၣ်ခိၣ်ချၢလၢကဘၣ်ယိၤန့ၣ် ဘၣ်မနုၤအဃိလဲၣ်, သုဆိကမိၣ်ပှၤ ဘၣ်မနုၤအဃိကစၢ်ယွၤဟဲလီၤလၢဟီၣ်ခိၣ်ချၢအံၤလဲၣ်. ယိၤဂၤအိၣ်မီၤပီန့ၣ် ဘၣ်မနုၤဟဲလီၤလၢဟီၣ်ခိၣ်လဲၣ်. လၢဟီၣ်ခိၣ်န့ၣ်မတၤအိၣ်လဲၣ်. ယအိၣ်လၢဟီၣ်ခိၣ်န့ၣ်ဘၣ်မနုၤလဲၣ်, နအိၣ်. အဃိကစၢ်ယွၤန့ၣ် အဲၣ်ပှၤထဲလဲၣ်န့ၣ် ယိၤအိၣ်ဝဲဒၣ်အါမးကျါ ဟဲလီၤဒၣ်လၢဟီၣ်ခိၣ်လၢအဖိအလံၤသ့ၣ်တဖၣ် အိၣ်အံၤမ့ၢ်ဒၣ် ကစၢ်ယွၤပာ်ဖျါဝဲဒၣ် အတၢ်မ့ၢ်တၢ်နီၢ်နီၢ်. အဃိန့ၣ်ဆိကမိၣ်ကွၢ်မး အက့ပမ့ၢ်ဆါန့ၣ် ပလဲၤလၢကသံၣ်သရၣ်အဟံၣ်န့ၣ် ကသံၣ်သရၣ်တဆါဟံၣ်ဒၢး, ဘၣ်ဆၣ်တနံၤညါအံၤကသံၣ်သရၣ်မ့ၢ်လၢပအ့ ယနၢ်ဟူနဆါနၤဧၢ, ယဟဲစိာ်ဒီးကသံၣ်ကသီခဲလၢာ်, ဒီးကဲကူစါနၤ သုကနၣ်ပသးကမၤတၢ်ဒ်လဲၣ်. ကသံၣ်သရၣ်ဟဲစိာ် ကသံၣ်ကသီခဲလၢာ် ကစၢ်ဟဲအိၣ်လၢ ကမၤသးဒ်လဲၣ်. ပကသးခုဒီးပကမၤဖျဲး, ပကအါနၢ်ပသ့ကသံၣ်သရၣ်တဂၤန့ၣ်လီၤ. ဘၣ်ဆၣ်တနံၤအံၤကစၢ်ယွၤ လၢအမ့ၢ်တၢ်သ့တၢ်လၢာ်ကစၢ်တဂၤအဝဲဒၣ် ဟဲလီၤဝဲဒၣ်ဆူဟီၣ်ခိၣ် အအံၤမ့ၢ်ဒၣ်အဝဲဒၣ်အတၢ်ရဲၣ်တၢ်ကျဲၤ တမ့ၢ်ပှၤကညီတောင်းဆိုဘၣ်. တမ့ၢ်ပှၤကညီတောင်းဆိုဘၣ်, မ့ၢ်ဝဲဒၣ်အဝဲအတၢ်ရဲၣ်တၢ်ကျဲၤကိးဂၤအိၣ်ဝဲဒၣ်ပြီးသားန့ၣ်လီၤ. တၢ်ဂ့ၢ်သၢခါတခါလၢပထံၣ်ဘၣ်လၢလံာ်စီဆှံပူၤန့ၣ် အဝဲသုးကွံာ်ဆီတလဲပတၢ်စံၣ်စိၤတဲစိၤ, သုးကွံာ်ဆီတလဲပတၢ်စံၣ်စိၤတဲစိၤ, ပကထံၣ်ဘၣ်ဝဲဒၣ်ဖဲ 2 မိၤၡ့အဆၢဖးဒိၣ် 25, ပကကွၢ်ဖဲ 2 မိၤၡ့ 25, ပကထံၣ်ဘၣ်ဝဲဒၣ် လံာ်စီဆှံအနဲၣ်ပကျဲဒ်လဲၣ်. 2 မိၤၡ့ 25 အဆၢဖိ 8, 9, မ့ၢ်ထံၣ်ပကဖးသကိး, 2 မိၤၡ့အဆၢဖးဒိၣ် 25 အဆၢဖိ 8, 9 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ဒ်သိးယကအိၣ်ကဆိးလၢအကျါ, ဒီးမ်အမၤအလီၢ်စီဆှံလၢယဂီၢ်တက့ၢ်. ဒ်ကယဲၢ်တၢ်လၢယဒုးထံၣ်ဘၣ်နၤ, တၢ်အိၣ်တၢ်ဆိးအလီၢ်အဒိအတဲာ်, ဒီးအတၢ်ဖိတၢ်လံၤအဒိအတဲာ်အသိးန့ၣ်, သုဘၣ်မၤအီၤဒ်န့ၣ်လီၤ. ကစၢ်ယွၤကဟဲအိၣ်ဒီးပှၤတၢ်ဒဲးဘးဖိန့ၣ် ဟဲအိၣ်ဝဲဒၣ်တၢ်တသ့ဘၣ်. အဂ့ၢ်ဒ်လဲၣ်, အဝဲမ့ၢ်ပှၤစီဆှံ, ဒီးပဝဲသ့ၣ်တဖၣ် ပမ့ၢ်ဝဲဒၣ် ပှၤလၢအလဲၤကမၣ် ကစၢ်ယွၤအကလုၢ်ကထါခီဖျိတၢ်တဒိကနၣ်အဃိဒီး, ပထံၣ်ဘၣ်ဝဲဒၣ် မ့မ့ၢ်ယိၤဟၣ်ခိၣ် 3 ဆၢဖိ 6 ဒံးပရူး 16 ဒံးပရူးဘၣ်ကိးဂၤဒဲးလီၤ. အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိပှၤတပာ်ဘၣ်နီၤ. အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤ အသုထးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. အဃိန့ၣ်ဆိကမိၣ်ကွၢ် တၢ်နးအပၢ် လၢအမ့ၢ်ဒၣ်စီၤအၤဘြၤဟၣ်န့ၣ် အဝဲဒၣ် ကလုၢ်ထီၣ်ဝဲဒၣ်အဖိလၢကစၢ်ယွၤန့ၣ် အဝဲဒၣ်မ့တမ့ၢ်လၢ အဒိကနၣ်ကစၢ်ယွၤအကလုၢ်သပှၢ်ပှၢ်, ဒီးတၢ်နာ်အဂၢၢ်အကျၢၤန့ၣ် တနံၤညါအံၤကဟ့ၣ်ဝဲဒၣ်အဖိ, ကလုၢ်ထီၣ်ဝဲဒၣ်အဖိစီၤအံၤစဲးလၢအဝဲဒၣ်သးအိၣ်ဝဲဒၣ် လၢနံၣ်ကယၤဃၣ်ဃၣ်မး မၤန့ၢ်ဝဲန့ၣ် တမ့ၢ်တၢ်လၢအညီဘၣ်. ကစၢ်ယွၤလၢအမ့ၢ်ဒၣ် ယွၤလၢအမ့ၢ်တၢ်သ့တၢ်လၢာ်တဂၤ, အဃိန့ၣ်ယသ့ၣ်နီၣ်ထီၣ်က့ၤတဘျီန့ၣ် လၢမုၢ်သၢနံၤဟါခီန့ၣ် ယခွဲဝဲဒၣ်ကၠိ, ယခွဲဝဲဒၣ်ကၠိလၢသရၣ်မုၣ်တဂၤန့ၣ်, ဟဲ သရၣ် ဘၣ်မနုၤဃိနမၤခွဲလဲၣ်, အအံၤန့ၣ်တမ့ၢ်နတၢ်မၤဘၣ်, ဟဲ ယၤယကခွဲ, ဖဲလီၤန့ၣ်ဆိကမိၣ်လၢသးအံၤ ကစၢ်ခရံာ်မး ဟဲလီၤလၢဟီၣ်ခိၣ်ချၢ, တမ့ၢ်အလီၢ်ဘၣ်, ဘၣ်ဆၣ်ပထံၣ်လၢတၢ်မနုၤလဲၣ်, အဝဲဒၣ်အဲၣ်ပှၤအဃိန့ၣ်ဘၣ်မနုၤလဲၣ်, မ့ၢ်ကစၢ်တဂၤလၢဟဲလီၤ အဂ့ၢ်ဒ်လဲၣ် ခီဖျိလၢအီၣ်မးပဝဲသ့ၣ်တဖၣ် ပထူၣ်ဖျဲးသ့မး, ခီဖျိလၢအီၣ်မးပဝဲသ့ၣ်တဖၣ် ယွၤဟဲရ့လိာ်သးသ့အဃိန့ၣ် ပကကွၢ်သကိး လံာ်ဧ့ၤဘြံၤအဆၢဖးဒိၣ် 10 အဆၢဖိ 4 ဒီး 5 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. လံာ်ဧ့ၤဘြံၤအဆၢဖးဒိၣ် 10 အဆၢဖိ 4 ဒီး 5 န့ၣ် ပကဖးကွၢ်ဒ်လံာ်စီဆှံနဲၣ်ပှၤအသိး, ဧ့ၤဘြံၤ 10 အဆၢဖိ 4 တုၤလၢ 5 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. တဲဝဲဒၣ်ဒ်လဲၣ်, အဂ့ၢ်ဒ်အံၤ, ဂီၤဖံးဖး ဒီးမဲာ်တဲးလဲးအသွံၣ်န့ၣ် ပာ်ကွံာ်တၢ်ဒဲးဘးတသ့ဘၣ်. မၤသးဒ်န့ၣ်ဒီး, တုၤအဟဲလီၤလၢဟီၣ်ခိၣ်ချၢဒီး စံးဝဲဒၣ်, တၢ်လုၢ်တၢ်မၤဘူၣ်န့ၣ် တဘၣ်ဘၣ်နသးဘၣ်. မ့မ့ၢ်နကတဲာ်ကတီၤနီၢ်ခိလၢယဂီၢ်လီၤ. ပထံၣ်ဘၣ်ဒၣ်ကစၢ်ခရံာ် ဟဲလီၤဝဲဒၣ်လၢ ဟဲလၢဝ့ၢ်ယရူၤၡလ့ၣ်, ထံၣ်ဝဲဒၣ်တၢ်လုၢ်ဟံၣ်တခါအံၤန့ၣ် အိၣ်ဝဲဒၣ်ထဲဂီၤသိဒီးမဲာ်တဲးလဲးလၢပှၤကလုၢ်ထးအဂီၢ်န့ၣ်လီၤ. ဖဲန့ၣ်ပထံၣ်ဘၣ်ဒၣ် တဲဝဲဒၣ်တၢ်လုၢ်လီၢ်န့ၣ် ကဘၣ်တၢ်ကိးလၢတၢ်ထုကဖၣ်က့ၤသုမၤအီၤဒ်တၢ်မနုၤလဲၣ်, တမျိးတမျာ်ဟံၣ်အဃိန့ၣ် ပထံၣ်ဘၣ်ဝဲဒၣ်တၢ်မနုၤလဲၣ်. တဲဝဲဒၣ်မုၢ်တနံၤန့ၣ် ဒ်ဆၣ်ဖိကီၢ်ဖိသ့ၣ်တဖၣ် မ့ၢ်ဂၢ်လီၤအသွံၣ်မး ပှၤတၢ်ဒဲးဘးပျၢ်လီၤ. ဘၣ်ဆၣ်မုၢ်ကဝဲဒၣ်တနံၤန့ၣ် တမ့ၢ်လၢဆၣ်ဖိကီၢ်ဖိအသွံၣ်လၢၤဘၣ်, ကမ့ၢ်လၢမတၤအသွံၣ်လဲၣ်. ကမ့ၢ်ဝဲဒၣ်လၢယွၤ လၢအမ့ၢ်ဒၣ် တၢ်စိတၢ်ကမီၤခဲလၢာ်အပၢ် တဂၤအံၤအသွံၣ်စီဆှံ, ခီဖျိလၢသွံၣ်စီဆှံတခါအံၤအဃိတၢ်မနုၤလဲၣ်, ပဝဲသ့ၣ်တဖၣ် ပခီဂာ်ဝဲဒၣ် ဆူကစၢ်ယွၤအအိၣ်သ့ဝဲဒၣ်န့ၣ်လီၤ. အဃိယဖးကွၢ်ယဲဒၣ်တၢ်ဂ့ၢ်တခါဒီးယသ့ၣ်နီၣ်ဖဲတဘျီန့ၣ်လၢကီၢ်အမဲရကၤန့ၣ် တီမံလီၤ တီမံလီၤပသ့ဝဲဒၣ် ပှၤလၢမၤသံမ့ၣ်အူသ့ၣ်တဖၣ်န့ၣ် မ့ၣ်အူဒိၣ်တလၢလီၤတၢ်မနုၤလဲၣ်, မ့ၣ်အူကဝီၤဃာ်က့ၤလီၤ, တၢ်ကီတၢ်ခဲဘၣ်လၢ ဘၣ်မၤဒ်လဲၣ်, ဃ့ၢ်ဒ်တပူၤလၢၤ. ဖဲန့ၣ်အခိၣ်နၢ်တဂၤတဲဒၣ် မ့မ့ၢ်ဒ်န့ၣ် ပကသံလၢာ်လီၤ. ဖဲန့ၣ်အဝဲသ့ၣ်နီၣ်တဂၤ ကဲပကမၤမံတၢ်, မံတၢ်ဒီးအဝဲသ့ၣ် ပပာ်ဖှိၣ်ဝဲဒၣ်သ့ၣ်ပှ့ၤသ့ၣ်ပှ့ၤပပာ်လဲၣ်လၢအဝဲသ့ၣ်အဘၢၣ်ကဝီၤဖဲန့ၣ်ဒီး အဝဲသ့ၣ်ဒွဲၣ်ကွံာ်ဒၣ်ခဲလၢာ်ခဲဆ့, ဒွဲၣ်ကွံာ်ဒၣ်မံတၢ်ဖဲန့ၣ်, ဒီးအဝဲသ့ၣ်အိၣ်လၢတၢ်ပူၤလီၤ. မ့ၣ်အူဟဲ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 တုၤလၢ မံတၢ်ဖဲန့ၣ်လီၤဘၣ်မလဲၣ်, အဝဲသ့ၣ်ဘၣ်ဆဲးအီၣ်စ့ၣ်တအိၣ်လၢၤလီၤဘၣ်မလဲၣ်. အဝဲသ့ၣ်တူၢ်ဖျဲးဝဲဒၣ်နီၤ. အဃိန့ၣ် ပဝဲသ့ၣ်တဖၣ် တၢ်ဒဲးဘးလၢမ့ၢ်ဒၣ်မ့ၣ်အူတခါန့ၣ် ဒ်သိးအီၣ်ပှၤသုတသ့ဂီၢ်ဘၣ်မလဲၣ်. ကစၢ်ခရံာ် အဝဲဒၣ် ဟဲဒီး သ့ကွံာ်ပှၤလၢအသွံၣ်, ဒီးပှၤတဂၤတုၤနသွံၣ်တအိၣ်လၢၤန့ၣ် နကမူဧါ, နတမူလၢၤဘၣ်. အဃိန့ၣ် ပထံၣ်ဘၣ်ဒၣ် ကစၢ်ခရံာ်လုၢ်ထီၣ်န့ၢ်ပှၤအသး ဒီးအသွံၣ် လၢအသ့စီကွံာ်ပှၤလၢတၢ်လုၢ်လၢတမ့ၢ်ဆၣ်ဖိကီၢ်ဖိအသွံၣ်လၢၤဘၣ်, လၢတၢ်မနုၤလဲၣ်, အနီၢ်ကစၢ်ဒၣ်ဝဲအသွံၣ်အဃိန့ၣ်တၢ်မနုၤလဲၣ်, ပဝဲသ့ၣ်တဖၣ်တဘျီခါ ပမ့မ့ၢ်ပှၤတၢ်ဒဲးဘးဖိ လၢပကိးလီၤပသးလၢအမ့ၢ်ဒၣ်ပှၤဂံၢ်စၢ်ဘါစၢ်ဘၣ်ဆၣ်, တနံၤအံၤမတၤသ့ပှၤလဲၣ် သ့ပှၤလၢအသွံၣ်စီဆှံ, အဃိပဝဲသ့ၣ်တဖၣ်တၢ်မနုၤလဲၣ်, တၢ်စံၣ်စိၤတဲစိၤလၢပှၤတၢ်ဒဲးဘးဖိဆူမတၤအဖိလဲၣ်, လၢကစၢ်ယွၤအဖိခီဖျိလၢ ခရံာ်အသွံၣ်စီဆှံန့ၣ်လီၤ. အအံၤမ့ၢ်တၢ်တခါ လၢကစၢ်ခရံာ်ဟဲလီၤဝဲဒၣ်လၢဟီၣ်ခိၣ်ချၢန့ၣ်လီၤ. လွံၢ်ခါတခါ လၢတဟါညါအံၤ လံာ်စီဆှံသိၣ်လိပှၤ လၢပဝဲသ့ၣ်တဖၣ် ခရံာ်ဟဲလီၤလၢဟီၣ်ခိၣ်ချၢန့ၣ် ဒ်ကမ့ၢ်တၢ်ဘၢၣ်စၢၤ လၢခရံာ်မ့ၢ်တၢ်ဘၢၣ်စၢၤ လၢပကရ့ဒီး ပှၤဂီၢ်မုၢ်ကရ့ဒီးယွၤအဂီၢ်န့ၣ်လီၤ. ခရံာ်မ့ၢ်တၢ်ဘၢၣ်စၢၤ လၢယွၤဒီးပှၤကညီအတၢ်ရ့လိာ်ဘၣ်ထွဲလီၤ. ပကဖးဖဲလံာ်ဧ့ၤဘြံၤအဆၢဖးဒိၣ် 8 အဆၢဖိ 6 န့ၣ်တဲဝဲဒၣ်ဒ်လဲၣ်. ဧ့ၤဘြံၤအဆၢဖးဒိၣ် 8 အဆၢဖိ 6 န့ၣ်တဲဒ်လဲၣ်, မ့မ့ၢ်ခဲကနံၣ်အံၤ အဝဲဒၣ်န့ၣ် ဘၣ်အတၢ်မၤဂ့ၤန့ၢ်အန့ၣ်တက့ၢ်. ထဲသိးဒီးအကဲထီၣ်တၢ်အၢလီၤ တၢ်အၢၣ်လီၤအီလီၤအဂ့ၤတက့ၢ်. လၢတၢ်သူၣ်အီၤလၢတၢ်စံးပာ်အဂ့ၤတဖၣ်အဖီခိၣ် တမံၤန့ၣ် အပှၤခံခီအဘၢၣ်စၢၤတဂၤလီၤ. အဃိတနံၤညါအံၤ တၢ်ဘၢၣ်စၢၤ မ့ၢ်ဝဲဒၣ်ခရံာ် လၢဝဲဒၣ်ဟဲလီၤဝဲဒၣ် ဆူပဝဲဟီၣ်ခိၣ်ဖိသ့ၣ်တဖၣ်အအိၣ်, ဒီးဒ်သိးယွၤဒီးပှၤကညီအတၢ်ဘၣ်ထွဲလိာ်အသး ကန့ၢ်အဂီၢ်လီၤ. အဃိန့ၣ် ယံးရမံယၤ 31 အဆၢဖိ 33 န့ၣ် ပကဖးကွၢ်, ကစၢ်ယွၤအိၣ်ဒီးအတၢ်ရဲၣ်တၢ်ကျဲၤ အတၢ်အၢၣ်လီၤ လၢပဝဲဖိသ့ၣ်တဖၣ်အဂီၢ်ဒ်လဲၣ်. ကဲပကကွၢ်သကိး တဲဝဲဒၣ်ဒ်လဲၣ်. 31 အဆၢဖိ 33 န့ၣ် တဲဝဲဒၣ်ဒ်လဲၣ်. ယံးရမံယၤ 31 အဆၢဖိ 33 န့ၣ်တဲလဲၣ်, ယွၤစံးဝဲဒၣ်, မ့မ့ၢ်အအံၤ မ့ၢ်တၢ်အၢၣ်လီၤအီလီၤလၢ ယကအၢၣ်လီၤအီလီၤဒီးအံၣ်စရ့လးအပှၤဟံၣ်ဖိ, ယကပာ်ယတၢ်သိၣ်တၢ်သီလၢအသးကံၢ်ပူၤ, ဒီးယကကွဲးအီၤလၢအသးအလိၤ, ဒီးယကကဲထီၣ်အကစၢ်, ဒီးအဝဲသ့ၣ်တဖၣ် ကကဲထီၣ်ယခ့ယပှၤလီၤ. တၢ်သိၣ်တၢ်သီ လၢပဝဲသ့ၣ်တဖၣ်ပလူၤအီၤတတုာ်ဘၣ်အံၤန့ၣ် ခီဖျိလၢကစၢ်ယွၤအဝဲဒၣ်ဟဲပာ်န့ၢ်ပှၤ ကကဲထီၣ်ဒၣ်တၢ်မနုၤ ကပာ်န့ၢ်ဝဲဒၣ်တၢ်သိၣ်တၢ်သီလၢသးကံၢ်ပူၤ, ဒီးတကးဒံးဘၣ် တဲဒၣ်လဲၣ်, အဝဲဒၣ်ကကဲထီၣ်ပကစၢ်, ဒီးပဝဲသ့ၣ်တဖၣ် ပကကဲထီၣ်ဝဲဒၣ်အပျဲၢ်လီၤ. အဃိစီၤပီလူးပာ်ဖျါထီၣ်ဝဲဒၣ် ဖဲလံာ်ရိမ့ၤ အဆၢဖးဒိၣ် 7 အဆၢဖိ 12 တုၤလၢ 14 ဖဲန့ၣ်န့ၣ် ပကကွၢ်သကိး တဲဝဲဒၣ်ဒ်လဲၣ်. ရိမ့ၤ အဆၢဖးဒိၣ် 7 အဆၢဖိ 12 တုၤလၢ 14 န့ၣ် လံာ်စီဆှံသိၣ်လိပဝဲသ့ၣ်တဖၣ်ဒ်လဲၣ်. ပကကွၢ်သကိး ရိမ့ၤ 7 အဆၢဖိ 12 တုၤလၢ 14 န့ၣ် တဲဝဲဒၣ်ဒ်လဲၣ်. မ့ၢ်အစီဆှံဒီးအတီအလိၤဒီးအဂ့ၤအဝါလီၤ. မၤသးဒ်န့ၣ်ဒီး တၢ်အဂ့ၤအဝါန့ၣ် မ့ၢ်အကဲထီၣ်တၢ်သံလၢယဂီၢ်န့ၣ်ဧါ. မ်အသုတမၤအသးဒ်န့ၣ်တဂ့ၤ. မ့မ့ၢ်တၢ်ဒဲးဘး ဒ်သိးအကအိၣ်ဖျါလၢအမ့ၢ်တၢ်ဒဲးဘးဒီး မၤသံယၤလၢတၢ်ဂ့ၤ, ဒ်သိးတၢ်ဒဲးဘးကကဲထီၣ်တၢ်ဒဲးဘးအဒိၣ်အမုၢ် လၢတၢ်မၤလိာ်အဃိလီၤ. အဂ့ၢ်ဒ်အံၤ, ပသ့ၣ်ညါလၢတၢ်သိၣ်တၢ်သီဘၣ်ဃးဒီးသးန့ၣ်လီၤ. မ့မ့ၢ်ယဲဒၣ်အံၤ, ယဘၣ်ဃးဒီးတၢ်ဖံးတၢ်ညၣ်, ယဘၣ်တၢ်ဆါကွံာ်ယၤဆူတၢ်ဒဲးဘးအစုပူၤလီၤ. တနံၤညါအံၤ မ့မ့ၢ်လၢသး, မ့မ့ၢ်လၢနီၢ်ခိတၢ်မုာ်ဖံးမုာ်ညၣ်ဒုး, ပဝဲသ့ၣ်တဖၣ်အံၤတနံၤညါအံၤ ပဘၣ်သံလီၤ. ခီဖျိတၢ်မနုၤလဲၣ်, ပမ့ၢ်ပှၤသ့ၣ်တဖၣ်လၢ အအိၣ်မူ တဒိကနၣ်တၢ်သိၣ်တၢ်သီလီၤ. ဘၣ်ဆၣ်တနံၤညါအံၤ ခီဖျိလၢသး, ပသ့ၣ်ညါ ခီဖျိလၢသးတခါအံၤအဃိန့ၣ်, ပထူၣ်ဖျဲးထီၣ်က့ၤ လၢကစၢ်ယွၤပၢနုာ်ဝဲဒၣ် တၢ်သိၣ်တၢ်သီလၢပဝဲသ့ၣ်တဖၣ်အပူၤန့ၣ်လီၤ. အဃိန့ၣ် ထါစံးထီၣ်ပတြၢၤ 19 အဆၢဖိ 7 အံၤန့ၣ် သိၣ်လိပှၤဒ်လဲၣ်. ထါစံးထီၣ်ပတြၢၤ 19 အဆၢဖိ 7 ဖဲန့ၣ် ပကထံၣ်ဘၣ်ဝဲဒၣ် ကစၢ်အကလုၢ်ကထါ လၢပဝဲသ့ၣ်တဖၣ် သိၣ်လိပဝဲသ့ၣ်တဖၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. ထါစံးထီၣ်ပတြၢၤ 19 အဆၢဖိ 7 န့ၣ် တဲဝဲဒၣ်ဒ်လဲၣ်, ယွၤအတၢ်သိၣ်တၢ်သီလၢဝဲပှဲၤဝဲ, ဒီးမၤကျၢၤထီၣ်က့ၤပသးလီၤ. ယွၤအတၢ်အုၣ်အသးန့ၣ် မ့ၢ်ဝဲတီဝဲ, ဒီးဒုးကူၣ်သ့ပှၤလၢအတမၤလိဘၣ်တၢ်ဘၣ်. အခီပညီ ကစၢ်ယွၤအတၢ်အုၣ်အသး လၢအမ့ၢ်ဝဲဒၣ် အတၢ်သိၣ်တၢ်သီအံၤန့ၣ် လၢပှဲၤဝဲဒၣ် လၢပဝဲသ့ၣ်တဖၣ်ခဲလၢာ်အဂီၢ် လၢတနံၤအံၤအိၣ်ဒီးတၢ်အၢၣ်လီၤန့ၣ်လီၤ. အဃိန့ၣ် ဧ့ၤဘြံၤအဆၢဖးဒိၣ် 9 အဆၢဖိ 14 အံၤတဲပှၤဒ်လဲၣ်. လံာ်ဧ့ၤဘြံၤ အဆၢဖးဒိၣ် 9 အဆၢဖိ 14 န့ၣ် ပထံၣ်လံာ်စီဆှံ သိၣ်လိပဝဲသ့ၣ်တဖၣ် လၢပကမၤ ဧ့ၤဘြံၤအဆၢဖးဒိၣ် 9 အဆၢဖိ 14 န့ၣ် တဲပဝဲသ့ၣ်တဖၣ်ဒ်လဲၣ်. ကဲပကကွၢ်သကိး တဲဒၣ်ဒ်လဲၣ်. အပာ်ထီၣ်အသးလၢတသံၣ်သူတမီၢ်ကျၢ်လၢသးအထူအယိာ်အပူၤ, လၢယွၤအမဲာ်ညါအသွံၣ်န့ၣ် ကမၤစီဆှံပသး လၢအသ့ၣ်ညါဒၣ်တၢ်လၢတၢ်မၤအသံ, ဒ်သိးပကမၤယွၤလၢအမူဝဲအတၢ်မၤ ဂ့ၤဒိၣ်န့ၢ်အန့ၣ်တက့ၢ်လီၤ. အအံၤဆိဒီး ပထံၣ်ဘၣ်ဝဲဒၣ်လၢ တနံၤညါအံၤ မ့မ့ၢ်လၢပှၤကညီအတၢ်ကျဲးစၢး မ့မ့ၢ်လၢပှၤကညီအတၢ်ကဟဲက့ၤဆူယွၤအအိၣ်ဒ်တမ့ၢ်တၢ်လၢအလၢထီၣ်ပာ်ထီၣ်ဘၣ်. ဘၣ်ဆၣ်ပထံၣ်ဘၣ်ဖဲဒၣ်မနုၤလဲၣ်, ခရံာ်အသွံၣ်လၢအမၤစီဆှံက့ၤပသး, ခရံာ်အသွံၣ်လၢအမၤစီဆှံက့ၤပသးန့ၣ်တၢ်မနုၤလဲၣ်, အဝဲဒၣ် ကဒုးကြၢးပှၤဂ့ၤန့ၢ် ဒိၣ်န့ၢ်အလီၢ်န့ၣ် လံာ်စီဆှံအုၣ်သးလၢလၢပှဲၤပှဲၤ လၢယ့ၣ်ၡူးမ့ၢ်တၢ်ဘၢၣ်စၢၤ လၢတနံၤညါအံၤ ပကလဲၤဆူကစၢ်ယွၤအအိၣ်န့ၣ်လီၤ. အဃိတၢ်လၢတၢ်ဘၢၣ်စၢၤ မ့ၢ်တၢ်တခါလၢအရ့ဒိၣ်ဝဲဒၣ်ဒိၣ်မး, ပထံၣ်ဘၣ်ဝဲဒၣ် ယ့ၣ်ၡူး မ့ၢ်တၢ်ဘၢၣ်စၢၤအဂ့ၤကတၢၢ် လၢပဝဲကစၢ်ဖိမုၣ်ဖိခွါသ့ၣ်တဖၣ် လၢပတၢ်ဘၣ်ထွဲဒီးကစၢ်ယွၤအဃိဝဲဒၣ် ဟဲလီၤဝဲဒၣ်ဆူဟီၣ်ခိၣ်ချၢန့ၣ် လံာ်စီဆှံ သိၣ်လိပှၤလီၤတံၢ်လီၤဆဲးန့ၣ်လီၤ. ယဲၢ်မံၤတမံၤ လၢပကထံၣ်ဘၣ်ဝဲဒၣ် ယ့ၣ်ၡူးအတၢ်ဟဲဝဲဒၣ်လၢဟီၣ်ခိၣ်ချၢန့ၣ် ဒ်သိးပကန့ၢ်သါဃုာ်တၢ်ဒီးပှၤမူခိၣ်ဖိလီၤ. ဒ်သိးပကန့ၢ်သါဃုာ်တၢ်ဒီးပှၤမူခိၣ်ဖိန့ၣ်လီၤ. ပကကွၢ်ဝဲဒၣ်ဖဲ ကလၤတံ အဆၢဖးဒိၣ် 14 အဆၢဖိ 16 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ကလၤတံ အဆၢဖးဒိၣ် 14, 16 ဝဲ ပကကွၢ်ဆိလၢ 1 မိၤၡ့ 22 အဆၢဖိ 18, 1 မိၤၡ့ 22 အဆၢဖိ 18, ဖဲပကထံၣ်ဘၣ်တၢ်မနုၤလဲၣ်. 1 မိၤၡ့ 22 အဆၢဖိ 18 ဒီးတၢ်တခါအံၤ ပဝဲသ့ၣ်တဖၣ် ပထံၣ်ဘူးနၢ်ဟူဘူးဒၣ်ထီဘိ လၢပဝဲသ့ၣ်တဖၣ် ပမၤလိဘၣ်ထီဘိန့ၣ်လီၤ. တဲဝဲဒၣ်ဒ်လဲၣ်, နမ့ၢ်နဒိကနၣ်ယကလုၢ်အဃိဒီး, ကယဲၢ်ပှၤကညီလၢဟီၣ်ခိၣ်ချၢ ကဘၣ်တၢ်ဆိၣ်ဂ့ၤလၢနချံနသၣ်အပူၤလီၤ. ပထံၣ်ဘၣ်ဝဲဒၣ် စီၤအၤဘြၤဟၣ် ဖဲကစၢ်ယွၤအၢၣ်လီၤတၢ်ဒီးအီၤဒီး ဖဲအဟးထီၣ်ဝဲဒၣ် လၢကစၢ်ယွၤအကိးထီၣ်အလီၢ်ဒီး ပထံၣ်ဘၣ်လၢကစၢ်ယွၤအၢၣ်လီၤတၢ်ဒီးဒ်လဲၣ်, နကဘၣ်ဆိၣ်ဂ့ၤ, ကယဲၢ်ပှၤဟီၣ်ခိၣ်ဖိခဲလၢာ် ကဘၣ်ဆိၣ်ဂ့ၤလၢနဃိစ့ၢ်ကီးန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပမ့ၢ်ကွၢ်ဝဲဒၣ် လၢ ကလၤတံ 4 အဆၢဖိ 16 တမ့ၢ် 14 ဘၣ်, ကလၤတံ 4:16 န့ၣ် ပထံၣ်ဘၣ်ဝဲဒၣ် လံာ်စီဆှံသိၣ်လိပဝဲသ့ၣ်တဖၣ်ဒ်လဲၣ်. ကလၤတံ 4:16 ဖဲပကထံၣ်ဘၣ်ဝဲဒၣ် လၢလံာ်စီဆှံတဲပှၤလီၤတံၢ်လီၤဆဲး ကဲပကွၢ်သကိး ကလၤတံ 4:16 န့ၣ်တဲဝဲဒၣ်ဒ်လဲၣ်. မ့ၢ်ယကဲထီၣ် ကလၤတံ ကလၤတံ 4:16, မ့တမ့ၢ်ပကကွၢ်လၢလံာ်မၤတၢ်အဆၢဖးဒိၣ် 10 အဆၢဖိ 34 လီၤ. လံာ်မၤတၢ်အဆၢဖးဒိၣ် 10 အဆၢဖိ 34, ဖဲပကထံၣ်ဘၣ်ဝဲဒၣ် ကစၢ်ယွၤအတၢ်အၢၣ်လီၤ. လံာ်မၤတၢ်အဆၢဖးဒိၣ် 10 အဆၢဖိ 34, ဖဲပကထံၣ်ဘၣ်ဝဲဒၣ် လံာ်စီဆှံလၢကစၢ်ယွၤအတၢ်အၢၣ်လီၤတၢ်ဒီးပှၤန့ၣ်လီၤ. 10 အဆၢဖိ 34 တဲဝဲဒၣ်ဒ်လဲၣ်. ယထံၣ်နီၢ်နီၢ်လၢ ယွၤတကွၢ်ဒိၣ်ဆှံအါစှၤပှၤကညီဘၣ်. အခီပညီတနံၤအံၤဘၣ်ဃးဒီးမူခိၣ်အံၤ မ့ၢ်ဒၣ်ပှၤခဲလၢာ်အဂီၢ်လီၤ. ကစၢ်ခရံာ်ဟဲလီၤလၢဟီၣ်ခိၣ်အံၤစ့ၢ်ကီးန့ၣ် မ့ၢ်ဒၣ်လၢပှၤခဲလၢာ်အဂီၢ်လီၤ. ဘၣ်ဆၣ်တၢ်သံကွၢ်ကိးထီၣ်ဝဲဒၣ်တခါ ပကဆိကမိၣ်သကိး, သုနာ်လၢပှၤခဲလၢာ် ကန့ၢ်သါမူခိၣ်ဘီမုၢ်ဧါ. ပမ့ၢ်သံကွၢ်ဒ်သုကစံးဆၢဒ်လဲၣ်. ဟီၣ်မူခိၣ်န့ၣ် ကစၢ်ယွၤတ့လၢပှၤခဲလၢာ်အဂီၢ်လီၤ. ဒီးယ့ၣ်ၡူးဟဲလၢဟီၣ်ခိၣ်ချၢစ့ၢ်ကီး မ့ၢ်ဒၣ်လၢပှၤခဲလၢာ်အဂီၢ်လီၤ. ဘၣ်ဆၣ်ပှၤခဲလၢာ် ကမ့ၢ်တၢ်အုၣ်က့ၤခီၣ်က့ၤကစီဒီဧါ. န့ၣ်မ့ၢ်တန့ၢ်လဲၣ်. န့ၣ်မ့ၢ်တန့ၢ်လဲၣ်. ဘၣ်မနုၤအဃိတန့ၢ်လဲၣ်. တၢ်အရ့ဒိၣ်ဒီးကယဲၢ်ပှၤလၢ အစူၢ်က့ၤနာ်က့ၤခရံာ်မး ကန့ၢ်တၢ်အုၣ်က့ၤခီၣ်က့ၤန့ၣ်လီၤ. အဃိန့ၣ် တနံၤအံၤဘၣ်ဃးဒီးတၢ်ဂ့ၢ်တခါအံၤ ပသးကဆိကမိၣ်စ့ၢ်ကီး ဘၣ်ဃးဒီးတၢ်ဂ့ၢ်ဖိတစဲးလၢလံာ်စီဆှံပူၤန့ၣ် ယအဲၣ်ဒိးလၢပဝဲသ့ၣ်တဖၣ် ပကဆိကမိၣ်သကိး ပယီၤအတၢ်ကတိၤဝဲဒၣ်တခါ တဲဒၣ် ကောင်းတာလုပ်ရင် ကောင်းတာရောက်မယ်. ဆိုတော့ ဒီးလံာ်စီဆှံပူၤဒုးပာ်ဖျါစ့ၢ်ကီးဝဲဒၣ် ဒ်န့ၣ်စ့ၢ်ကီးလီၤ. ခဲပကဖးစ့ၢ်ကီး ပကဆိကမိၣ်သကိးဒီး မုၢ်ကီၢ်ဒ်ပဖးလံာ်စီဆှံတဆၢတဆၢအံၤ ကနာ်သုအီၤလံာ်စီဆှံလၢၤဘၣ်မလဲၣ်. တၢ်ကကၢၣ်ဒီးသုသးလံ. ပှၤလံာ်စီဆှံအိၣ်ယဲၢ်သးလၢပှၤဒီးတၢ်ကၢၣ်အီၤ. အဃိန့ၣ် ပကကွၢ်က့ၤ ပကဆိကမိၣ်က့ၤဒီး ပကတဲက့ၤတစဲး လံာ်တၢ်လီၣ်ဖျါ 20 ယကတဲက့ၤလီၤ. အဆၢဖိ 12 ဒီး 13 န့ၣ် တဲဒၣ်ဒ်လဲၣ်. ယထံၣ်ပှၤသံ, ဒီးဒိၣ်ဒီးဆံးတဖၣ် ဆၢထၢၣ်လၢလီၢ်ပစိာ်မဲာ်ညါ, ဒီးတၢ်အိးထီၣ်လံာ်တဖၣ်, ဒီးလံာ်အဂၤလၢအမ့ၢ် လံာ်တၢ်မူတကတြူၢ် ဘၣ်တၢ်အိးထီၣ်အသး, ဒီးပှၤအသံတဖၣ် ဘၣ်တၢ်စံၣ်ညီၣ်အီၤဒ် အတၢ်မၤတဖၣ်အသိး, ဒ်တၢ်ကွဲးအသးလၢလံာ်တဖၣ်အပူၤအသိးန့ၣ်လီၤ. 13 အကတၢၢ်ဝဲလဲၣ်, ဒီးအဝဲသ့ၣ် ဘၣ်တၢ်စံၣ်ညီၣ်အီၤ ဒ်အတၢ်မၤတဖၣ်အသိးန့ၣ် တဂၤဒီးတဂၤလီၤ. ယတစံးနၤဒံး သီတဆၢ, လီၣ်ဖျါ 14 အဆၢဖိ 13, ဒ်သိးအကအိၣ်ဘှံးဝဲလၢအတၢ်မၤ, ဒီးအတၢ်မၤပိာ်ထီၣ်အခံလီၤ. အဃိမုၢ်တနံၤန့ၣ် ပဝဲသ့ၣ်ကိးဂၤဒဲးဘၣ်မလဲၣ်, ပကဘၣ်က့ၤစံးဆၢတၢ်ဒ်တၢ်မလဲၣ်, ပအိၣ်မူ ဒီးပမၤတၢ်အသိးန့ၣ်လီၤ. အအံၤလၢလီၢ်ပစိာ်မဲာ်ညါ အဃိန့ၣ် လီၢ်ပစိာ်မဲာ်ညါလၢတနံၤအံၤသိဖိလၢအဆ့ၣ်နီၤလၢ ပကစၢ်ခရံာ်လၢအဆ့ၣ်နီၤလၢလီၢ်ပစိာ်ဝါအဖီခိၣ်အံၤန့ၣ် အဝဲဒၣ်ကဆ့ၣ်နီၤ ဒီးစံၣ်ညီၣ်တၢ်, ဒီးပထံၣ်ဘၣ်ဒၣ်ပှၤခဲလၢာ်ကဘၣ်က့ၤ ဂဲၤဆၢထၢၣ်လၢအမဲာ်ညါလီၤ. ဒီးတၢ်ဂ့ၢ်လၢတဲဒၣ် ဒ်အအိၣ်မူတ့ၢ်ဝဲအသိး ကဘၣ်တၢ်စံၣ်ညီၣ်အီၤလီၤ. အဃိန့ၣ် စီၤနံၤကဒ့မုၣ် မ့ၢ်လံာ်စီဆှံကၠိခိၣ်, မ့ၢ်ပှၤတဂၤလၢအအိၣ်ဒီး သ့ၣ်ညါတၢ်ခဲလၢာ်ခဲဆ့လီၤ. ဘၣ်ဆၣ်ဖဲဟဲသံကွၢ်တၢ်ကစၢ်ခရံာ်, ကစၢ်ဧၢ, ယသ့ၣ်ညါနတၢ်ဖံးတၢ်မၤ, ဒီးနတၢ်စံးကတိၤသ့ၣ်တဖၣ်န့ၣ် နမ့ၢ်ပှၤလၢအဟဲလၢကစၢ်ယွၤအအိၣ်လီၤ. အဃိန့ၣ် ပမ့ၢ်ကွၢ်ဒၣ်လၢအဝဲတၢ်သံကွၢ်တဘီတဲဝဲဒၣ်ဒ်လဲၣ်, ဖဲန့ၣ်ပကထံၣ်ဘၣ်တၢ်မနုၤလဲၣ်, ဖဲအဝဲသံကွၢ်ဒၣ်, ဟဲသံကွၢ်တၢ်ကတိၤလၢတဲဝဲဒၣ်ဒ်လဲၣ်, သရၣ်ဧၢ, ဒ်သိးယကန့ၢ်သါဘၣ်, ပကထံၣ်ဘၣ်ဖဲ, ဒ်သိး ဖဲမ့ၢ်ကွၢ်ဒၣ်လၢလံာ်စီဆှံပူၤန့ၣ်တဲလဲၣ်, သရၣ်လၢအဟဲလၢယွၤအအိၣ်လီၤ. အဂ့ၢ်ဒ်အံၤ, တၢ်လီၤလးလၢနမၤ ယွၤမ့ၢ်တအိၣ်ဘၣ်ဒီးနၤဘၣ်ဒီး, နမၤတသ့ဘၣ်. ပကထံၣ်ဘၣ်ဒၣ်အဝဲဒၣ်ဟဲဝဲဒၣ်, ဒီးသံတဲဝဲဒၣ်ကစၢ်ခရံာ်, နမ့ၢ်ပှၤဟဲလၢကစၢ်ယွၤအအိၣ်, ယသ့ၣ်ညါနတၢ်ဖံးတၢ်မၤဘၣ်ဆၣ် အဝဲဟဲလၢကစၢ်ခရံာ်အအိၣ်လၢဒ်လဲၣ်ဆံးလဲၣ်. မစးခီမ့ၢ်မတၤခီလဲၣ်, ပှၤမနုၤဃိတဲလၢမစးခီလဲၣ်, မၤတချုးအဃိသတး, ဘၣ်လၢအသကိးဆၢကသ့ၣ်ညါ, စရီန့ၣ် အဝဲဒၣ်ကဘၣ်ကွၢ်က့ၤဒံးတၢ်ဖျဲး, အသ့ၣ်ခၣ်ဖိတၢ်ဖိသၢ, စရီဟဲဘျီန့ၣ် ကစၢ်ခရံာ်န့ၣ်တဲလဲၣ် နမ့ၢ်တအိၣ်ဖျဲၣ်ထီၣ်လၢထံ, ဒီးသးန့ၣ်ဘၣ်ဒီးဘၣ်ဖျဲၣ်, နန့ၢ်သါ, မူခိၣ်ဘီမုၢ်တသ့ဘၣ်. အဃိပထံၣ်ဘၣ်ဒၣ်ကစၢ်ခရံာ်တဲဒၣ် နမ့ၢ်တမ့ၢ်ပှၤလၢအဒိးန့ၢ်သး, အခီပညီန့ၣ် မ့ၢ်ပှၤတဂၤလၢ အတူၢ်လိာ်ဝဲဒၣ် ယ့ၣ်ၡူးဒ်အမ့ၢ် ယွၤအဖိခွါမးဒီး နန့ၢ်သါ, မူခိၣ်ဘီမုၢ်တသ့ဘၣ်. အဃိန့ၣ် တနံၤအံၤမ့ၢ်တၢ်ဆိကမိၣ်ဖးဒိၣ်တခါ လၢပဝဲသ့ၣ်တဖၣ်အပူၤလီၤ. အဃိန့ၣ် ပမ့ၢ်ကွၢ်ဝဲဒၣ် ယိၤဟၣ် 3 အဆၢဖိ 17, 18 န့ၣ် တဲဝဲဒၣ်ဒ်လဲၣ်. တမ့ၢ်ဘၣ်ယွၤမၢလီၤအဖိခွါဆူဟီၣ်ခိၣ်အံၤဒ်သိး အကစံၣ်ညီၣ်ဟီၣ်ခိၣ်ဖိဘၣ်. မ့ၢ်ဒ်သိး ဟီၣ်ခိၣ်ဖိ ကဘၣ်တၢ်အုၣ်က့ၤခီၣ်က့ၤအီၤလီၤ. အဃိမးသဲ 1:21 န့ၣ် တဲဝဲဒၣ်ဒ်လဲၣ်. ဒီးနကဆံးစၢ်နဖိခွါဒီးနဘၣ်မံၤအမံၤလၢတၢ်မနုၤလဲၣ်, ယ့ၣ်ၡူး အခီပညီန့ၣ်မ့ၢ်တၢ်မနုၤလဲၣ်, မ့ၢ်ပမ့ၢ်တဲလၢပယီၤတဘၣ်န့ၣ် အပြစ်အားလုံးကို ကယ်ချွတ်တဲ့သူ. ဆိုတော့ တနံၤညါအံၤ ပှၤလၢကဂဲၤဆၢထၢၣ်လၢကစၢ်အမဲာ်ကိးဂၤဒဲးန့ၣ် ပထံၣ်ဘၣ်ဝဲဒၣ် လၢအဝဲသ့ၣ်အတၢ်မၤအသိးန့ၣ် ကဘၣ်တၢ်စံၣ်ညီၣ်လီၤမ့ၢ်ဂ့ၤ, ဘၣ်ဆၣ်တနံၤညါအံၤ မ့တမ့ၢ်လၢခရံာ်ဘၣ်ဒီး ပဝဲသ့ၣ်တဖၣ်ပန့ၢ်သါ မူခိၣ်ဘီမုၢ်တသ့ဘၣ်အဃိ ပဝဲဘၣ်စံးဘျုးကစၢ်ယွၤလၢပအိၣ်ဖျဲၣ်ပှဲၤဘျီလံလဲၣ်, ခံဘျီလံ. ဆိုတော့ ပကသံက့ၤလီၤပှဲၤဘျီလီၤလဲၣ်. ဆိုတော့ တနံၤညါအံၤ အအံၤမ့ၢ်ဝဲဒၣ် မူဒါဖးဒိၣ်တခါလၢပဝဲသ့ၣ်တဖၣ်အဂီၢ်နၤဧၢ, ပှၤလၢအအိၣ်ဖျဲၣ်လံတဘျီသ့ၣ်တဖၣ် အိၣ်ဝဲလၢပသိးပကျါ လၢပခိၣ်ပပၢ်အဃိန့ၣ် မ့ၢ်တၢ်တခါ ကဲပကစးဖးဖဲလုၢ်တၢ်လီၣ်ဖျါ 20 အဆၢဖိ 14 ဒီး 15 န့ၣ် တဲဝဲဒၣ်ဒ်လဲၣ်. ဒီးတၢ်တ့ၢ်လီၤကွံာ်တၢ်သံဒီးပျုၤပူၤန့ၣ်ဆူ နိၣ်မဲာ်အူအပူၤလီၤ. အဝဲန့ၣ် မ့ၢ်တၢ်သံလၢအပှဲၤထီၣ် 21 စု ပဝဲကပာ်ကစီဒီ ပဝဲပကပာ် တပာ်လၢၤဘၣ်မနုၤအဃိလဲၣ်. မ့မ့ၢ်ပှၤလၢအလီၤတူာ်လိာ် ကစၢ်ယ့ၣ်ၡူးခရံာ် ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်ဝံၤလံအဃိန့ၣ်လီၤ. အဃိန့ၣ် တၢ်လၢတၢ်အုၣ်က့ၤခီၣ်က့ၤန့ၣ် လံာ်ကလၤတံ အဆၢဖးဒိၣ် 3 အဆၢဖိ 28, 29 န့ၣ်တဲလၢ ကစၢ်ယ့ၣ်ၡူးခရံာ်အပူၤန့ၣ် ပှၤယူဒၤဖိတအိၣ်, ပှၤဟ့လ့ၣ်ဖိတအိၣ်, ပှၤပိာ်မုၣ်တအိၣ်, ပှၤပိာ်ခွါတအိၣ်ဘၣ်. အဂ့ၢ်ဒ်လဲၣ်, ပှၤခဲလၢာ်အဂီၢ် ကစၢ်ခရံာ်ဟဲလီၤဝဲဒၣ်န့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပကအတံာ်ပျံၤလီၤပသးတစဲး ကစၢ်ယွၤဟဲလီၤ မၤဆီတလဲကွံာ်ပတၢ်စိၤတဲစိၤလံတမ့ၢ်, တဘျီခါပမ့ၢ်ပှၤ တၢ်ဒဲးဘးဖိခီဖျိလၢ မိၢ်ဒိၣ်ပၢ်ဒိၣ်မ့ၢ်ဂ့ၤ, ခီဖျိလၢပမ့ၢ်ဝဲဒၣ် ဟီၣ်ခိၣ်ဖိမ့ၢ်ဂ့ၤ, ဘၣ်ဆၣ်ခရံာ်ဟဲတလဲပတၢ်စိၤတဲစိၤလံအဃိ တနံၤအံၤတၢ်လၢအထိးဘၣ်ယသးအဒိၣ်ကတၢၢ်, တၢ်လၢကစၢ်ယွၤအဖိန့ၣ် တနံၤညါအံၤ လံာ်ရိမ့ၤ အဆၢဖးဒိၣ် 8 အဆၢဖိ 14 တဲဝဲဒၣ် လိၤလိၤဒီးရှဲရှဲဖိ လၢတဟါညါအံၤပကဟးထီၣ်ဒ်န့ၣ်လီၤ. ရိမ့ၤအဆၢဖးဒိၣ် 8 အဆၢဖိ 14 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်, အိၣ်ဒၣ်တကျိၤဖိလီၤတဲဒၣ်ဒ်လဲၣ်. အဂ့ၢ်ဒ်အံၤ, ဖဲဒၣ်ပှၤလၢယွၤအသးဆှၢအီၤတဖၣ်န့ၣ် မ့ၢ်ယွၤအဖိလီၤ. စရီတနံၤညါအံၤ ကစၢ်ခရံာ် အဝဲဒၣ်ဟဲလီၤဝဲဒၣ်ဆူဟီၣ်ခိၣ်ချၢအံၤ, ဒီးပဝဲသ့ၣ်တဖၣ်ဒ်ပကမ့ၢ်ပှၤလၢအန့ၢ်သါဝဲဒၣ် ယွၤအဖိအဂီၢ်န့ၣ် တနံၤအံၤဟဲပၢနုာ်ပှၤဒၣ်မလဲၣ်, ယွၤအသး, ဒီးတနံၤအံၤတၢ်လဲၤလၢပဝဲသ့ၣ်တဖၣ်အံၤ ယွၤအသိမးပျံၤဝဲဒၣ်လၢကစၢ်ယွၤအဖိန့ၣ်လဲၤတၢ်ဒ်လဲၣ် လၢယွၤအသးဆှၢအီၤန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးက့ၤ မ့ၢ်မတၤဆှၢပှၤလဲၣ်. အါတက့ၢ်မ့ၢ်တုၤလၢခရံာ်အိၣ်ဖျဲၣ်န့ၣ် ပှၤတဲဝဲဒၣ်တၢ်မလဲၣ်, ပှၤတၢ်မၤအါဒီးကမ့ၢ်အီၤလီၤ ဘၣ်ဆၣ် ယဲယပာ်လီၤက့ၤသး ပဝဲသ့ၣ်တဖၣ်ခရံာ်အိၣ်ဖျဲၣ်မး ပကဘၣ်ချုးဟီ, အဂ့ၢ်ဒ်လဲၣ်, ပဘၣ်မၤတၢ်သးခုကစီၣ်အါအါ ကစၢ်ခရံာ်ဒၣ်လဲာ် အဝဲဒၣ်ဟဲလီၤဝဲဒၣ်လၢဟီၣ်ခိၣ်တဘ့ၣ်အံၤ ဒ်သိးအဝဲဒၣ်ကဟဲဒီးအုၣ်က့ၤခီၣ်က့ၤပှၤအဃိန့ၣ် တနံၤညါအံၤ ပဘၣ်ပာ်ချုးက့ၤပသးလၢတၢ်အိၣ်သးန့ၣ်လီၤ. အဃိန့ၣ် ခရံာ်အိၣ်ဖျဲၣ်အလါအံၤ ဘၣ်မနုၤအဃိကစၢ်ဟဲလီၤလဲၣ်. အဝဲဒၣ်ဟဲလီၤစိာ်န့ၢ်ပှၤယွၤအသး လၢကဆှၢပှၤလၢပတၢ်လဲၤဆူညါန့ၣ်လီၤ. အဃိန့ၣ် မ့ၢ်တုၤလၢခရံာ်အိၣ်ဖျဲၣ်န့ၣ် အါတက့ၢ် မၤကမျၢၢ်သရၣ်မုၣ်စၢ်လါမုၢ်တဲ, ယဲလၢတၢ်ဂ့ၢ်တခါ ယဆိကမိၣ်တၢ်လၢခရံာ်အိၣ်ဖျဲၣ်န့ၣ် ပှၤအိၣ်ဒၣ်ပှၤဖုလီၤလဲၣ်. ခ့ပုၢ်လီၤ တဖုအံၤန့ၣ်တၢ်မနုၤလဲၣ်, သးခု တဖုအံၤန့ၣ်တၢ်မနုၤလဲၣ်, သူၣ်ကိၢ်သးအုးဒ်တဖၣ် အိၣ်ဒၣ်သူၣ်ကိၢ်သးဂီၤန့ၣ်လီၤ. ပှၤလၢအသးခုသ့ၣ်တဖၣ် မ့ၢ်မတၤသ့ၣ်တဖၣ်လဲၣ်. မူခိၣ်ကလူးလီၤ. မ့ၢ်ဘၣ်. အဃိသတးတနံၤအံၤန့ၣ် တၢ်သးခုန့ၣ် တဘၣ်လဲၤဃုလၢ နဟးကွၢ်ဝဲဒၣ် movie လၢအမ့ၢ်ဒၣ် joke movie သ့ၣ်တဖၣ်လၢတဂ့ၤ. လံာ်လူၤကၣ်အဆၢဖးဒိၣ် 2 အဆၢဖိ 11 န့ၣ် တဲပှၤရှဲမးရှဲလီၤ. ကလူးသ့ၣ်တဖၣ်ဟဲတဲဒၣ်ဒ်လဲၣ်, ပျံၤတၢ်တဂ့ၤ လူၤကၣ် ပသးမ့ၢ်အီၤသုတစဲး သုတၢ်ကတဲာ်ကတီၤ, လူၤကၣ် 2 အဆၢဖိ 11 န့ၣ်တဲလဲၣ်, အအံၤတနံၤအံၤ, 10 န့ၣ်တဲလဲၣ်, ဒီးကလူးန့ၣ် စံးဘၣ်အီၤ, ပျံၤတၢ်တဂ့ၤ. အဂ့ၢ်ဒ်အံၤ, ကွၢ်ကွၢ်, ယစံးဘၣ်သုလၢ တၢ်သးခုဖးဒိၣ်, တၢ်သးခုဒီးမၤတဘ့ၣ်ယိယိတၢ်မနုၤလဲၣ်, တၢ်သးခုဖးဒိၣ်အကစီၣ်လၢတၢ်မနုၤလဲၣ်, အကကဲထီၣ်လၢ ပှၤဂီၢ်မုၢ်ခဲလၢာ်လီၤ. အဃိန့ၣ် တနံၤအံၤ ဘၣ်မနုၤပှၤတသးအုး ပှၤတသးခုလဲၣ်, ဘၣ်မနုၤပှၤတသးခုလဲၣ်, ဘၣ်မနုၤပှၤတသးခုလဲၣ်. တနံၤညါအံၤ ဘၣ်မနုၤပှၤတသးခုလဲၣ်န့ၣ် ပကကွၢ်ဆိကမိၣ်သကိး. မ့မ့ၢ်မူခိၣ်ကလူးန့ၣ် သးခုတၢ်လၢမူခိၣ်ကလူးန့ၣ် တမ့ၢ်ပ bodyguard, အဝဲသ့ၣ်တဖၣ်သ့ၣ်ညါဝဲဒၣ် ဘၣ်အံးထွဲကွၢ်ထွဲပှၤခီဖျိလၢကစၢ်ယွၤပာ်လီၤအဃိလီၤ. အဝဲသ့ၣ်တဖၣ်ထုသ့ၣ်ညါဝဲဒၣ် ယ့ၣ်ၡူးကဟဲအိၣ်ဖျဲၣ်လၢဟီၣ်ခိၣ်လီၤန့ၣ် အဝဲသ့ၣ်တဖၣ်ဘၣ်မနုၤလဲၣ် သးခုလၢတၢ်မနုၤလဲၣ်, ပှၤလၢအဝဲသ့ၣ်အံးထွဲကွၢ်ထွဲသ့ၣ်တဖၣ်အံၤ ကထူၣ်ဖျဲးထီၣ်လီၤ. တနံၤညါအံၤ မုၣ်ကီၤလံၢ်မၤနၢၤတ့ၢ်န့ၣ် အဝဲသ့ၣ်သးခုဒီးတၢ်မနုၤလဲၣ်, အဝဲသ့ၣ်ဟးစံၣ်တဲၤတဲလီၤ တၢ်သးခုကစီၣ်န့ၣ်လီၤ. အဂ့ၢ်ဒ်လဲၣ်, အဝဲသ့ၣ်အသးခု, ဒီးတကးဒံးဘၣ် မၢပှၤသးခု, ဘၣ်ဆၣ်တနံၤညါအံၤ ပှၤလၢအသးခု လၢပထံၣ်ဘၣ်လၢလံာ်စီဆှံပူၤန့ၣ်မ့ၢ်ဒၣ် ပှၤကွၢ်သိသ့ၣ်တဖၣ် အဝဲသ့ၣ်မုၢ်လၢ်တၢ်မနုၤလဲၣ်, မ့ၣ်ၡံအၤ, မ့ၣ်ၡံအၤမံၤအံၤ ပကထူၣ်ဖျဲး, ပကထူၣ်ဖျဲးဖဲအဝဲသ့ၣ်ဆိကမိၣ်တၢ်ဖဲန့ၣ် ဆၢကတီၢ်တၢ်မၤသးလဲၣ်, မူခိၣ်ကလူးဟဲလီၣ်ဖျါ တဲလဲၣ်, ပှၤကွၢ်အံၤစံးဘၣ်သုတၢ်သးခုဖးဒိၣ်အကစီၣ် တနံၤညါအံၤ လၢတၢ်မနုၤလဲၣ်, ဒီးခရံာ်အိၣ်ဖျဲၣ်ဖးယံာ်လံနီၤ, လံာ်စီဆှံဆၢလၢဘၣ်မနုၤလဲၣ်, ပကရူအီၤဘၣ်လံနီၤ. စီၤဖဲန့ၣ် ပကထံၣ်ဘၣ်လၢတၢ်မနုၤလဲၣ်, လံာ်မးသဲပူၤ အီၤတၢ်သူၣ်ကၢ်သူ by the way, တၢ်လၢကစၢ်ခရံာ်အိၣ်ဖျဲၣ်န့ၣ် အိၣ်လၢလံာ်စီဆှံမးသဲ, မၢ်ကူးပူၤဧါ, လူၤကၣ်, ယိၤဟၣ်ပူၤဧါ, အိၣ်ဒၣ်မးသဲဒီး လူၤကၣ်လီၤန့ၣ်လီၤ. အဃိကွၢ်လၢမးသဲအဆၢဖးဒိၣ် 2 ဖဲန့ၣ် ကွၢ်တဲလဲၣ်, ဖဲန့ၣ်န့ၣ် တဲဝဲဒၣ် တနံၤအံၤန့ၣ် လၢသုဂီၢ်န့ၣ် ကစၢ်ခရံာ်ဟဲအိၣ်ဖျဲၣ်ထီၣ် လၢစီၤဒၤဝံးအဝ့ၢ်ပူၤလံ. ဖဲန့ၣ်န့ၣ် ပထံၣ်ဘၣ်ဒၣ်ပှၤကွၢ်သိသ့ၣ်တဖၣ် အဝဲသ့ၣ် တဘျီဃီဒီးဘၣ်မနုၤလဲၣ်, စိာ်ထီၣ်ဝဲဒၣ် အသိဒီးလဲၤ ဒီးတထံၣ်ဘၣ်ဖိသၣ်ယ့ၣ်ၡူး, ထံၣ်ဘၣ်ဒီးပှၤမၢ်ကူးသ့ၣ်တဖၣ် အဝဲသ့ၣ်တဖၣ်လၢအထိၣ်ဒွးတၢ်အဃိန့ၣ်ဘၣ်မနုၤလဲၣ်, အဝဲသ့ၣ်တဖၣ်သ့ၣ်ညါဒၣ်ဆၣ်တဖျၢၣ် ဟဲထီၣ်ဝဲဒၣ် လီၤ အိၣ်ဖျါဝဲဒၣ်လီၤလးဒီးစီၤပၤတဂၤကဟဲအိၣ်ဖျဲၣ်လီၤ. အဃိအဝဲသ့ၣ်တဖၣ်ဆိကမိၣ်စီၤပၤဒီးဟဲဃုစီၤပၤလၢပျၢၤ ဟဲဃုဝဲဒၣ်လၢစီၤပၤအနီၢ်လီၤတမ့ၢ်, ဒီးစီၤပၤန့ၣ် ပမ့ၢ်ကွၢ်ဖဲမးသဲအဆၢဖးဒိၣ် 2 အဆၢဖိ 3 ဒီး 4 ဖဲန့ၣ်, ဖဲအဆၢဖိ 4 အဆၢဖိ 5 ဖဲန့ၣ်, ဖဲ 4 ဖဲအဆၢဖိ 5 ဖဲန့ၣ် ပစိၤပရှဲလီၤတဲလဲၣ်, ဒီးအဝဲသ့ၣ်စံးဘၣ်အီၤ, လၢဘ့းသလ့ဃ့ၣ်ပူၤ လၢကီၢ်ယူဒၤလီၤ. အဂ့ၢ်ဒ်အံၤ, တၢ်ကွဲးအသးလၢဝံတဂၤအစုပူၤဒ်အံၤ, နဲဒၣ်ဘ့းသလ့ဃ့ၣ် ကီၢ်ယူဒၤဧၢ, နတမ့ၢ်တီနံတၢ်အဆံးကတၢၢ် လၢယူဒၤအခိၣ်တဖၣ်အကျါဘၣ်. အဂ့ၢ်ဒ်အံၤ, တၢ်အခိၣ်လၢကကွၢ်ယပှၤဂီၢ်မုၢ်လၢအံၣ်စရ့လးန့ၣ် ကဟဲထီၣ်လၢနပူၤလီၤ. ဆိဒီးပထံၣ်ဘၣ်တၢ်လီၤဆီတခါဘၣ် ပှၤလၢအသးခုန့ၣ် ပှၤကွၢ်သိသ့ၣ်တဖၣ်လဲၤဆူကစၢ်ခရံာ်အအိၣ်, လဲၤမၤတၢ်မနုၤလဲၣ်, လဲၤစိာ်တၢ်သိဒီးတၢ်မနုၤလဲၣ်, မၤဘူၣ်ဝဲတမ့ၢ်, ဒီးပှၤမၢ်ကူးသ့ၣ်တဖၣ်အီၤ လဲၤဒီးတၢ်မနုၤလဲၣ်, မၤဘူၣ်ဝဲတမ့ၢ်, မ့ၢ်ဘၣ်. ဆိတၢ်လၢကစၢ်ခရံာ်န့ၣ် ဟဲလီၤလၢဟီၣ်ခိၣ်ချၢအံၤန့ၣ် ဟဲမၤတၢ်မနုၤလဲၣ်, ဟဲဟ့ၣ်လီၤ အသးလၢ ပဝဲသ့ၣ်တဖၣ်အိၣ်ဆိးခရံာ်အိၣ်ဖျဲၣ်န့ၣ် အိၣ်ထဲတၢ်မနုၤလဲၣ်. ခရံာ်ဒီးယွၤဟ့ၣ်ပှၤအဖိခွါ, ပှၤကွၢ်သိဒီးတၢ်မနုၤလဲၣ်, လဲၤဟ့ၣ်ဝဲဒၣ်အသိ, ပှၤမၤဃူဒီးတၢ်မနုၤလဲၣ်, လဲၤဟ့ၣ်ဝဲဒၣ်, ဆိပှၤသ့ၣ်တဖၣ်အံၤဘၣ်မနုၤလဲၣ်, သးခု. တၢ်လၢခရံာ်အိၣ်ဖျဲၣ်အလါန့ၣ်မ့ၢ်တၢ်မနုၤအလါ တၢ်ဟ့ၣ်အလါတမံၤ, တမ့ၢ်တၢ်ဟ့ၣ်လါ, ဒီးမ့ၢ်, ဘၣ်ဆၣ်ပဝဲတုၤမ့ၢ်တုၤခရံာ်အိၣ်ဖျဲၣ်ဘျီန့ၣ်, ပဝဲသ့ၣ်တဖၣ်န့ၣ် ပလဲၤထံၣ်လၢတၢ်မနုၤလဲၣ်, လၢ supermarket လၢန့ၣ် ပှၤအိးထီၣ် Jingle Bell Jingle Bell ပှၤကၠီၣ်ညၣ်သံနာ်က့ ပှၤကၠီၣ်ညၣ်လၢ Jingle Bell Jingle Bell, စီၤဟီၣ်ခိၣ်ချၢဒီတဘ့ၣ်န့ၣ်တဲဒၣ်, ပှၤသံအါအါကတၢၢ်အလါန့ၣ်မ့ၢ်ဒၣ်ခရံာ်အိၣ်ဖျဲၣ်အလါ, ပှၤခရံာ်ဖိသ့ၣ်တဖၣ်ဘၣ်မနုၤလဲၣ်, အမဲာ်ဟံး အဝဲသ့ၣ်တဖၣ် ပျီၣ်လၢဒ်လဲၣ်စါလဲၣ်, အဝဲသ့ၣ်အတၢ်ပျီၣ်လၢတၢ်မနုၤလဲၣ်, အဝဲသ့ၣ်တၢ်ပျီၣ်ဟါကမၣ်, တၢ်ပျီၣ်လၢအကဲအီၤန့ၣ်တၢ်မနုၤလဲၣ်, ဒ်သိးပကထူၣ်ဖျဲးထီၣ်လၢ တၢ်စၢဃာ်အဂီၢ်န့ၣ် ကစၢ်ခရံာ်ဟဲဒၣ်ဘၣ်ဆၣ် ပထံၣ်ဘၣ်လၢ ပှၤပျီၣ်က့ၤဂၤန့ၣ် အဝဲသ့ၣ်ပျီၣ်တမံၤ, စီၤပထံၣ်ဘၣ်လၢတၢ်မနုၤလဲၣ်, ပထံၣ်ဘၣ်ဝဲဒၣ် ခရံာ်အိၣ်ဖျဲၣ် အါတက့ၢ်ပဝဲလဲၤပျဲၢ်ထံၣ်ဒၣ် Christmas tree ပထံၣ်ဘၣ်တၢ်မနုၤလဲၣ်, အဃိမၤကပှၤ decoration တၢ်, အပၢ်တဲဒၣ်, တၢ်လၢခရံာ်အိၣ်ဖျဲၣ်န့ၣ် တၢ်အရ့ဒိၣ်လၢဆၣ်, ယတထံၣ်သုဆၣ်နီတဘျီ, ယတဲအပၢ်ဧၢ, တၢ်လၢခရံာ်အိၣ်ဖျဲၣ်န့ၣ် အရ့ဒိၣ်တမ့ၢ်ခရံာ်လီၤ. အယတထံၣ်လၢတၢ်နီတမံၤ, အဘျီအဝဲတတဲလၢတၢ်နီတမံၤ. စီၤတနံၤအံၤန့ၣ် ခရံာ်အိၣ်ဖျဲၣ်တဘျီလီၤမၤသးလၢတၢ်မနုၤလဲၣ်, ပထံၣ်ထဲတၢ်မနုၤလဲၣ်, တၢ်အိၣ်ဖျါလၢခိ လီၤပှဲၤသ့ၣ်တဖၣ်ဘၣ်မနုၤလဲၣ်, ပသးတခု, အဃိန့ၣ်ကဲ, ကၠိကမၤ Christmas လီၤ. ယဲယအိၣ်လၢလၢၢ်ဒူၣ်ခါန့ၣ်, ပမ့ၢ်သးမၤခရံာ်အိၣ်ဖျဲၣ် ပှၤအိၣ်ဖျဲၣ် ပှၤအိၣ်ဖှိၣ်လံ, ကီးတၢ်ဖိသၣ်ပှၤအိၣ်ဖှိၣ်လံ အမၤန့ၢ်လၢပှၤထံဆးနး, ခရံာ်အိၣ်ဖျဲၣ်ပကဒီတၢ်မနုၤလဲၣ်, ပကကွဲမတၤလဲၣ်, ပကမၤဆီပှဲၤပီၢ်လဲၣ်, ထီၣ်ပှဲၤပီၢ်လဲၣ်, အဘျီအိၣ်ဖှိၣ်အိၣ်ဖှိၣ်ဘၣ်ကလၢာ်, ဘၣ်ကလၢာ်, စီၤပထံၣ်ဘၣ်လၢတၢ်မနုၤလဲၣ်, အါတက့ၢ်မ့ၢ်တုၤလၢခရံာ်အိၣ်ဖျဲၣ်န့ၣ် ပှၤအိၣ်ဖှိၣ်လံ, အိၣ်ဖှိၣ်ဝံၤအိၣ်ဖှိၣ်, အဘျီန့ၣ်သးစၢ်လၢပာ်ဖှိၣ်ထီၣ်သး, ခရံာ်အိၣ်ဖျဲၣ်န့ၣ်တၢ်မနုၤလဲၣ်, ပဃးသးဝံၣ်တၢ်, အဂ့ၢ်ဒ်လဲၣ် ပတၢ်အိၣ်ဖှိၣ်စးပာ်ဖျဲၣ်န့ၣ်ဘၣ်မနုၤလဲၣ်, လီၤလံၤလံ, ဟါ, ဖိသၣ်တဖၣ်လၢဃးသးဝံၣ်တၢ်, စီၤဖဲန့ၣ် တၢ်လၢပဝဲဖဲန့ၣ်ခါလံ ပပျီၣ်န့ၣ်လီၤ, ပှၤမ့ၢ်ဒီးပှၤလ့ၣ်မီၢ်သံတၢ်ပျီၣ်န့ၣ်, စီၤဖဲန့ၣ်တၢ်မနုၤလဲၣ်, တုၤပနၢ်ပၢၢ်က့ၤဝဲဒၣ် ခရံာ်အိၣ်ဖျဲၣ်နီၢ်နီၢ်ဘျီန့ၣ်, တၢ်လၢခရံာ်အိၣ်ဖျဲၣ်န့ၣ် တမ့ၢ်တၢ်ဝံတၢ်ယိာ်အဃိန့ၣ်, ပှၤမၤဝဲဒၣ်ခရံာ်အိၣ်ဖျဲၣ်မ့ၢ်ဝံၤဘျီန့ၣ် ပှၤက့ၤအိၣ်ဖှိၣ်လီၤ. တနံၤညါအံၤဒ်တၢ်ဘူၣ်လီၤတဲာ်ကဒီးတဘူၣ်လံ, ဆိယသးခါအံၤကစၢ်, ခရံာ်အိၣ်ဖျဲၣ်န့ၣ်မ့ၢ်တၢ်ဘူၣ်တဘူၣ်ဧါ, ခရံာ်အိၣ်ဖျဲၣ်န့ၣ်မ့ၢ်ဒၣ် တၢ်တူၢ်လိာ်အဘူးတဘူၣ် လၢပဝဲသ့ၣ်တဖၣ် ပကဘၣ်ကွဲမတၤလဲၣ်, ဒီးပကဘၣ်ကိးမတၤလဲၣ်ဘျီန့ၣ် ဖျါသးလၢတၢ်မနုၤလဲၣ်, ပဝဲသ့ၣ်တဖၣ် ပ stress သ့ၣ်တဖၣ်အါမး, အဘျီပဝံဃာ်ယိၤဃာ် ဝံဃာ်ယိၤဃာ်ဝဲဒၣ်တၢ်မနုၤလဲၣ်, ထဲတကတူၢ်လိာ်ပှၤဂၤ, ဖဲပကမၤဝဲဒၣ် Christmas ဘျီန့ၣ်ဘၣ်မနုၤလဲၣ်, တဘျီဘျီခရံာ်အိၣ်ဖျဲၣ်န့ၣ် ပသးခု, ဘၣ်ဆၣ်ပှၤလၢအသးခုသ့ၣ်တဖၣ်လၢတၢ်မနုၤလဲၣ်, အဝဲသ့ၣ်တဖၣ်န့ၣ် ပထံၣ်ဘၣ်လၢတၢ်မနုၤလဲၣ်, အဝဲသ့ၣ်တဖၣ် တၢ်လၢအိၣ်ဒီးလဲၤဒီးဟ့ၣ်တဘျီဃီလီၤ. အဃိန့ၣ် ပထံၣ်ဘၣ်လၢစီၤပၤဟ့ရိာ် အဝဲသးခုတကဲဘၣ်, ဘၣ်မနုၤအဃိသးခုတကဲလဲၣ်, အဝဲဘၣ်ယွၤထဲ ပှၤကဟံးန့ၢ်အလီၢ်လီၤ, ပှၤကဟံးန့ၢ်အလီၢ်လီၤ. အဃိပထံၣ်ဘၣ်လၢတၢ်မနုၤလဲၣ်, အဝဲဒၣ် တၢ်စီၤပၤတဂၤအံၤ မၤသံတုၤလၢအဖိလၢကထီၣ်အလီၢ်အဃိန့ၣ်, ဘၣ်ယွၤထဲပှၤကဟံးန့ၢ်အလီၢ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ်ကစၢ်ခရံာ် ကဟဲအိၣ်ဖျဲၣ်ဝဲဒၣ်, ဒီးအဝဲဒၣ်မ့ၢ်ပှၤတဂၤလၢတၢ်မနုၤလဲၣ်, ကဟဲဟ့ၣ်ပှၤတၢ်န့ၢ်သါ လၢပကန့ၢ်သါဘၣ်ဃုာ်ဒီးပှၤမူခိၣ်ဖိန့ၣ်လီၤ. အဃိန့ၣ် တၢ်ဂ့ၢ် 6:10 လၢလံာ်စီဆှံပာ်ဖျါန့ၣ် တဲဒၣ်, ခရံာ်ဟဲလီၤလၢဟီၣ်ခိၣ်ချၢအံၤ ဒ်သိးသးစီဆှံလၢယွၤဟ့ၣ်လီၤန့ၣ် ကလူလီၤဝဲဒၣ်လၢပလိၤအဂီၢ်န့ၣ်လီၤ. ပကွၢ်ဖဲလံာ်မၤတၢ်အဆၢဖးဒိၣ် 2 အဆၢဖိ 32 တုၤလၢ 33 န့ၣ် ပကထံၣ်ဘၣ်လံာ်စီဆှံတဲဒၣ်လဲၣ်. မၤတၢ်အဆၢဖးဒိၣ် 2 အဆၢဖိ 32 တုၤလၢ 33 န့ၣ် တဲဝဲဒၣ်ဒ်လဲၣ်. ယ့ၣ်ၡူးတဂၤအံၤ လၢယွၤဒုးဂဲၤဆၢထၢၣ်က့ၤအီၤအဂ့ၢ်န့ၣ်, ပဝဲဒၣ်ခဲလၢာ်အံၤ ပမ့ၢ်ပှၤအုၣ်အသးလီၤ. မၤသးဒ်န့ၣ်ဒီး, အဝဲဒၣ်ဘၣ်တၢ်ပာ်ထီၣ်ထီအီၤလၢယွၤအစုထွဲ, ဒီးဒိးန့ၢ်တၢ်စံးပာ်ဘၣ်ဃးဒီးသးစီဆှံလၢပၢ်အိၣ်သတးဒီး, မ့ၢ်အလူလီၤတၢ်လၢသုထံၣ်, ဒီးသုနၢ်ဟူသုဝဲခဲကနံၣ်အံၤလီၤ. တုၤလၢ 33 န့ၣ်တဲလဲၣ်, အလူလီၤ, မ့ၢ်အလူလီၤတၢ်လၢသုထံၣ်, ဒီးသုနၢ်ဟူသုဝဲခဲကနံၣ်လီၤ. အဃိန့ၣ် အဝဲဒၣ်အခီပညီန့ၣ် ကစၢ်ယွၤအသးစီဆှံန့ၣ် အဝဲဒၣ်လူလီၤတၢ်ခီဖျိလၢ ကမံကွၢ်ဖဲ 2 ကရံၣ်သူး 6 အဆၢဖိ 16 န့ၣ်ဖျါဝဲဒၣ်, 2 ကရံၣ်သူး 6 အဆၢဖိ 16 န့ၣ် အိၣ်ဖျါဝဲဒၣ်န့ၣ်လီၤ. ကဲတဲဝဲဒၣ်ဖဲ 2 ကရံၣ်သူး 6 အဆၢဖိ 16 န့ၣ်တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, သုမ့ၢ်ယွၤလၢအမူဝဲတဂၤအတၢ်လုၢ်ဟံၣ်လီၤ. ဒ်ယွၤစံးဝဲအသိး, ယကအိၣ်လၢအပူၤ, ဒီးယကလဲၤတၢ်ဒီးအီၤ, ဒီးယကကဲထီၣ်အကစၢ်, ဒီးအဝဲသ့ၣ်ကကဲလၢယပှၤဂီၢ်မုၢ်. အခီပညီန့ၣ် တနံၤအံၤန့ၣ် ကစၢ်ယွၤလူလီၤဝဲဒၣ်အသးခီဖျိလၢခရံာ်, ဒ်သိးပကမ့ၢ်ပှၤလၢအသ့ၣ်ညါဝဲဒၣ် ကစၢ်ယွၤအတၢ်အိၣ်ဒီးပှၤ, ဒီးပတၢ်မ့ၢ်တၢ်လၢအဖိန့ၣ်လီၤ. ကဲအကတၢၢ်တထံၣ်လၢတနံၤအံၤ, ကစၢ်ခရံာ်အဝဲဒၣ်ဘၣ်မနုၤအဃိဟဲလီၤလၢဟီၣ်ခိၣ်ချၢလဲၣ်န့ၣ် ပကွၢ်ဝဲဒၣ် ခရံာ်ဟဲအိၣ်ဖျဲၣ်ဒ်တၢ်စံးပာ်အိၣ်အသိးလီၤ. 1 ပ့းတရူး 1 အဆၢဖိ 20, 1 ပ့းတရူး 1 အဆၢဖိ 20, ပကွၢ်ဝဲဒၣ် တၢ်ရဲၣ်တၢ်ကျဲၤတခါအံၤန့ၣ် တမ့ၢ်ပှၤကညီတၢ်ရဲၣ်တၢ်ကျဲၤဘၣ်. မ့ၢ်ဝဲဒၣ်ကစၢ်ယွၤအိၣ်ဒီးတၢ်ရဲၣ်တၢ်ကျဲၤ လီၤတံၢ်လီၤဆဲးန့ၣ်လီၤ. 1 ပ့းတရူး 1 အဆၢဖိ 20 န့ၣ်တဲဒၣ်ဒ်လဲၣ်, အဝဲဒၣ်ဘၣ်တၢ်သ့ၣ်ညါပာ်အီၤလၢ ဟီၣ်ခိၣ်အခီၣ်ထံးတချုးအိၣ်ဒံးဘၣ်, ဘၣ်ဆၣ်ဒီး လၢတၢ်အကတၢၢ်ဆၢကတီၢ်အံၤ အိၣ်ဖျါထီၣ်ဝဲလၢသုဂီၢ်, အိၣ်ဖျါထီၣ်ဝဲလၢသုဂီၢ်လီၤ. အဃိန့ၣ် တနံၤညါအံၤ ဘၣ်ဃးဒီးခရံာ်ကဘၣ်ဟဲဝဲဒၣ်လၢဟီၣ်ခိၣ်ချၢန့ၣ် ကစၢ်ယွၤအိၣ်ဒီးတၢ်ရဲၣ်တၢ်ကျဲၤတခါလၢ ကစၢ်ယွၤတ့လီၤဟီၣ်ခိၣ် မ့ၢ်တၢ်တခါလၢ အဝဲဒၣ်ကဘၣ်အိၣ်ဖျါထီၣ်က့ၤဝဲဒၣ် လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. အဃိန့ၣ် မူက ပဝဲသ့ၣ်တဖၣ်ပတဲတစိၤတစးဖိလံ, လံာ်တၢ်လီၣ်ဖျါ 13 အဆၢဖိ 8, လံာ်တၢ်လီၣ်ဖျါ 13 အဆၢဖိ 8 န့ၣ်တဲဒၣ်ဒ်လဲၣ်. ပကကွၢ်ဖဲလံာ်တၢ်လီၣ်ဖျါ 13 အဆၢဖိ 8 တဲဝဲဒၣ်ဒ်လဲၣ်. ဒီးကယဲၢ်ပှၤလၢအအိၣ်ဝဲလၢဟီၣ်ခိၣ်ချၢ, လၢအမံၤတအိၣ်ကွဲးဘၣ်အသးလၢသိဖိ လၢအဒိးသံအသးလၢဟီၣ်ခိၣ်အခီၣ်ထံးလံၤလံၤန့ၣ် အလံာ်မူပူၤတဖၣ်န့ၣ် ဘူၣ်ထီၣ်ဘါထီၣ်အီၤခဲလၢာ်လီၤ. အခီပညီန့ၣ် လံာ်စီဆှံတတီၤအံၤမ့ၢ်တၢ်လၢဘၣ်ဆိကမိၣ်က့ၤအီၤလီၤတံၢ်လီၤဆဲး ပထံၣ်ဘၣ်ဝဲဒၣ် ခီဖျိလၢခရံာ်အဃိန့ၣ်, ခီဖျိလၢခရံာ်အဃိန့ၣ် ပဝဲသ့ၣ်တဖၣ် ပထံၣ်ဘၣ်လၢတၢ်မနုၤလဲၣ်, လၢ လံာ်လၢအဘၣ်တၢ်ကွဲးဃာ်အပူၤ ပမ့ၢ်တပာ်လၢမဲာ်ညါနာ်က့ ခီဖျိလၢခရံာ်အဃိဘၣ်မနုၤလဲၣ်, အခီကစၢ်ခရံာ်ဟဲလီၤန့ၣ် ပမ့ၢ်တဲန့ၣ် ဟဲလၢမတၤအအိၣ်လဲၣ်, ဟဲလၢမတၤအကလုာ်ကျါလဲၣ်, အကလုာ်အဂီၢ်လဲၣ်, လၢပှၤအံၣ်စရ့လးဖိကျါလီၤတမ့ၢ်, ဘၣ်ဆၣ်စ့ၢ်ကီးဟဲဆူတၢ်ဒဲးအအိၣ်, ဘၣ်ဆၣ်အတၢ်ဒၣ်ဝဲ တတူၢ်လိာ်အဃိပထံၣ်ဘၣ်လၢတၢ်မနုၤလဲၣ်, ပဝဲသ့ၣ်တဖၣ်မ့တမ့ၢ်လၢပှၤဃုထၢဒူၣ်ဖိထၢဖိအကျါ ဘၣ်ဆၣ်ခီဖျိလၢခရံာ်အဃိ ပဝဲသ့ၣ်တဖၣ်ပန့ၢ်သါတၢ်မနုၤလဲၣ်, တၢ်မူအထူအယိာ်အံၤခီဖျိလၢခရံာ်အဃိန့ၣ်လီၤ. ကဲပကွၢ်လၢခံကတၢၢ်တၢ်ခွဲးတၢ်ယာ်ဖးဒိၣ်တခါအိၣ်ဒံးဝဲဒၣ်လၢပဂီၢ်, ရိမ့ၤ 3 အကတၢၢ်လီၤ. ရိမ့ၤ 3 အဆၢဖိ 23 တုၤလၢ 26 န့ၣ်, အမ့ၢ်တၢ်ခွဲးတၢ်ယာ်ဖးဒိၣ်လၢတနံၤအံၤပှၤဟီၣ်ခိၣ်ဖိ လၢအဝဲသ့ၣ်အဂီၢ် အမ့ၢ်တၢ်လၢခံတၢၢ်လၢခံတအိၣ်လၢၤဘၣ်. ခရံာ်ဟဲဝဲဒၣ်လၢဟီၣ်ခိၣ်အံၤန့ၣ် လၢခံတၢ်အုၣ်က့ၤခီၣ်က့ၤတအိၣ်နီတခါလၢၤဘၣ်. အဃိတၢ်လၢကစၢ်ခရံာ်ဟဲလီၤလၢဟီၣ်ခိၣ်အံၤန့ၣ် မ့ၢ်ဒၣ်တၢ်ခွဲးတၢ်ယာ်အဂ့ၤကတၢၢ် လၢပှၤဟီၣ်ခိၣ်ဖိသ့ၣ်တဖၣ် ကန့ၢ်သါဝဲဒၣ်ယွၤအတၢ်မ့ၢ်တၢ်အဂီၢ်န့ၣ် ပထံၣ်ဘၣ်ဖဲရိမ့ၤ 3 အဆၢဖိ 23 တုၤလၢ 26 န့ၣ်ကဲ ပကဖးကွၢ်ဒ်လံာ်စီဆှံတဲဝဲဒၣ်အသိးတဲဒၣ်ဒ်လဲၣ်. အဂ့ၢ်ဒ်အံၤ, ပှၤခဲလၢာ် မၤတၢ်ဒဲးဘး, ဒီးတချုးန့ၢ်ဘၣ်ယွၤအလၤကပီၤဘၣ်. အအံၤတဘၣ် မုၢ်ဂၤပတဲဝံၤလံ, ဘျီဆဲးဒ်လဲၣ်. ဒီးပဘၣ်တၢ်ပာ်တီပာ်လိပှၤ ကလီကလီ လၢယွၤအဘျုးအဖှိၣ် လၢယ့ၣ်ၡူးခရံာ်အတၢ်ပှ့ၤက့ၤပှၤအဃိလီၤ. အအံၤမ့ၢ်ဒၣ်ကစၢ်ခရံာ်အတၢ်ဟဲ ဒီးယွၤအတၢ်တိာ် လၢခီဖျိလၢယ့ၣ်ၡူးတၢ်ပှ့ၤက့ၤပှၤ. 5, 25 တဲလဲၣ်, ယွၤပာ်ဖျါထီၣ်အီၤလၢတၢ်လုၢ် လၢတၢ်နာ်အသွံၣ်အဃိ, ဒ်သိးအကဒုးနဲၣ်အတၢ်တီတၢ်လိၤ လၢတၢ်လဲၤကပာ်တၢ်ဒဲးဘး လၢပှၤမၤတ့ၢ်ဝဲဖဲဝံသးစူၤတၢ်အကတီၢ်လီၤ. အဃိန့ၣ် အဝဲဒ် perfect လီၤ. တၢ်ခွဲးတၢ်ယာ်လၢပှၤဟီၣ်ခိၣ်ဖိအဂီၢ်န့ၣ် ခရံာ် မ့တမ့ၢ်လၢခရံာ်ဘၣ်ဒုး တနံၤညါအံၤ တၢ်ဝံသးစူၤဒီးတအိၣ်, တၢ်လုၢ်တၢ်ပာ်ဒီးတအိၣ်, တၢ်ပျၢ်တၢ်ဒဲးဘးဒီးတအိၣ်လၢၤဘၣ်. အဃိန့ၣ် အကတၢၢ်တဆၢ တဲဒၣ်ဒ်လဲၣ်, ဒ်သိးအကဒုးနဲၣ်အတၢ်တီတၢ်လိၤ အကတီၢ်ဖဲအံၤ, ဒ်သိးအကတီဝဲလိၤဝဲ ဒီးပာ်တီပာ်လိပှၤလၢ ပာ်တီပာ်လိမနုၤလဲၣ်, လၢအနာ်ယ့ၣ်ၡူးန့ၣ်လီၤ. အဃိန့ၣ် ပဝဲသ့ၣ်တဖၣ်အံၤ လၢပမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ကစၢ်ခရံာ်ဟဲလီၤလၢဟီၣ်ခိၣ်ချၢန့ၣ် အအံၤမ့ၢ်ကစၢ်ယွၤအတၢ်ဟ့ၣ်လၢအခီၣ်ထံး ဒီးအကတၢၢ်, လၢခံ တၢ်ထူၣ်ဖျဲးမ့ၢ်ဂ့ၤ, တၢ်အုၣ်က့ၤခီၣ်က့ၤမ့ၢ်ဂ့ၤ, တအိၣ်လၢၤလၢ ပှၤဟီၣ်ခိၣ်ဖိအဂီၢ်ဘၣ်. အဃိန့ၣ် ကစၢ်ယွၤအိၣ်ဒီးတၢ်ရဲၣ်တၢ်ကျဲၤတခါအံၤန့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ်အဒိၣ်ကတၢၢ် လၢပဝဲသ့ၣ်တဖၣ်အဂီၢ်အဃိန့ၣ် ပမ့ၢ်ကွၢ်ရိမ့ၤ 5:12 န့ၣ် အဝဲမၤဂၢၢ်မၤကျၢၤက့ၤပဝဲသ့ၣ်တဖၣ်ဒ်လဲၣ်. မ်ဒ်န့ၣ်ဒီး တၢ်ဒဲးဘးဟဲနုာ်ဆူဟီၣ်ခိၣ်ချၢလၢပှၤတဂၤအဃိ, ဒီးတၢ်သံတၢ်ပှၢ်လၢတၢ်ဒဲးဘးအသိးန့ၣ်, ဒီးဒ်န့ၣ်အသိး ပှၤခဲလၢာ်မၤတ့ၢ်တၢ်ဒဲးဘးသတးဒီး ပှၤခဲလၢာ်ဘၣ်တၢ်သံတၢ်ပှၢ်. အခီပညီန့ၣ် တနံၤအံၤလၢတၢ်ဒဲးဘးအဃိ, စီၤအၤဒၣ်မၤ စီၤအၤဒၣ်တဂၤအဃိလီၤ ပကဲထီၣ်တၢ်မနုၤလဲၣ်, ပှၤတၢ်ဒဲးဘးဖိလီၤ. ဖဲမ့ၢ်စဲးဖးကွၢ်လၢတၢ်ဘျးန့ၣ် လၢခရံာ်အဃိပဝဲသ့ၣ်ခဲလၢာ်ဘၣ်မနုၤလဲၣ်, ပထူၣ်ဖျဲးထီၣ်က့ၤ လၢတနံၤညါအံၤပှၤတဂၤအံၤအဃိန့ၣ်လီၤ. အဃိန့ၣ် တနံၤညါအံၤ ဘၣ်မနုၤအဃိ ကစၢ်ခရံာ်ဟဲလီၤဝဲဒၣ်လၢဟီၣ်ခိၣ်ချၢလဲၣ်န့ၣ် တၢ်ဂ့ၢ်အိၣ်ဝဲဒၣ်နွံထံၣ် ပမ့ၢ်ပာ်သးမ့ၢ်သုပာ်သးတပာ်သး တၢ ဒ်ပှၤတၢ်ဒဲးဘးဖိကထူၣ်ဖျဲးထီၣ်လီၤ. ခံ ယွၤအတၢ်ပာ်ဖျါနီၢ်နီၢ်လၢပှၤဟီၣ်ခိၣ်ဖိလီၤ. သၢ ဆီတလဲကွံာ်ပတၢ်စံၣ်စိၤလီၤ. လွံၢ် ယ့ၣ်ၡူးမ့ၢ်တၢ်ဘၢၣ်စၢၤလၢယွၤဒီးပှၤကညီလီၤ. ယဲၢ် န့ၢ်သါ ဒ်သိးပကန့ၢ်သါဃုာ်ဒီးအီၤလီၤ. ဃု ယွၤလူလီၤသးစီဆှံခီဖျိခရံာ်ဆူပအိၣ်န့ၣ်လီၤ. နွံခါတခါ အဝဲအိၣ်ဖျဲၣ်ဒ်တၢ်စံးပာ်ဝဲဒၣ်အသိးန့ၣ်လီၤ. န့ၣ်တဟါညါအံၤ မ့ၢ်ဒၣ်ပမၤလိကစၢ်အကလုၢ်ကထါ, ဒ်ကစၢ်အကလုၢ်ကထါအသိး ပလံာ်စီဆှံဖိတနီၤဒံးဘၣ်သ့ၣ်သ့ၣ် ကအါဝဲဒၣ်လီၤ. ဘၣ်ဆၣ်ဒ်ပမ့ၢ်ပမၤလိလံာ်စီဆှံအသိးန့ၣ် ပမ့ၢ်ဖးအီၤ ဒီးကမ့ၢ်စ့ၢ်ကီးတၢ်ဂၢၢ်တၢ်ကျၢၤ လၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ဒီးကမ့ၢ်စ့ၢ်ကီးတၢ်တခါလၢယွၤအတၢ်တိာ်ပာ်ဖျါထီၣ်လၢပကနၢ်ပၢၢ်အါထီၣ်န့ၣ်လီၤ. န့ၣ်မ့ၢ်တဟါညါအံၤ ပမၤလိဝဲဒၣ်ယွၤအကလုၢ်ကထါ လၢယွၤအတၢ်ဟဲဆူဟီၣ်ခိၣ်ချၢ လၢတၢ်ဂ့ၢ်သ့ၣ်တဖၣ်အံၤလီၤ. တၢ်ဘျုးဒိၣ်မးလီၤ.